တၢ်လၤကပီၤ, မ်ဘၣ်ယွၤလၢတၢ်ထီကတၢၢ်တက့ၢ်. ပစံးဘျုးကစၢ်ယွၤ လၢတၢ်ခဲလၢာ်အဖီခိၣ်လီၤ. တနံၤညါအံၤ ဟ့ၣ်ကဒီးပဝဲသ့ၣ်တဖၣ်လၢတၢ်ဆၢကတီၢ်တၢ်အခွဲး လၢပကဘူၣ်ထီၣ်ဘါထီၣ်ဘၣ်အီၤ, ဒီးတကးဒံးဘၣ်ပကအိၣ်သကိးဘၣ်လၢအဝဲဒၣ်အဂၢၤပူၤ, ဒီးတနံၤညါအံၤ ပဝဲဒၣ် ယွၤအပှၤဂီၢ်မုၢ်သ့ၣ်တဖၣ်လၢဘူၣ်ထီၣ်ဘါထီၣ်ကစၢ်ယွၤ တၢ်အိၣ်တၢ်ဆိးအလီၢ်လၢတဒ်သိးလိာ်အသး လၢတဂၤလၢ ပတၢ်အိၣ်တၢ်ဆိးအလီၢ်ဒၣ်ဝဲန့ၣ်ဒီး ကစၢ်ကတဲာ်ကတီၤန့ၢ်ပှၤ တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်ဒ်သိးအံၤအဃိဒီး ပသးခုစံးဘျုးကစၢ်ယွၤလၢပသးဒီတဖျၢၣ်ညါန့ၣ်လီၤ. တၢ်အဆိကတၢၢ်ဒုန့ၣ် ပကဆၢဂ့ၤဆၢဝါလိာ်သကိးပသး ဒီးပကစၢ်ခရံာ် ဒီးတဘျီဃီလၢတၢ်ဟ့ၣ်တၢ်လၤကပီၤတၢ်ယူးယီၣ်ဆူပကစၢ်အအိၣ်န့ၣ်ဒီး ပကစံးသကိးနံၣ်လၢအဂ့ၤလီၤ. ကစၢ်ယ့ၣ်ၡူးခရံာ်လၢသးတဖျၢၣ်ဃီ ကိးဒံနီၢ်ဂၤဒဲးန့ၣ်တက့ၢ်. တၢ ခံ သၢ, နံၣ်လၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိး ဆၢဂ့ၤဆၢဝါဘၣ် ပှၤခဲလၢာ် ယွၤအပှၤဂီၢ်မုၢ်သ့ၣ်တဖၣ်လၢတနံၤညါအံၤ သူၣ်ဘၣ်သးစူၤကစၢ်အခီၣ်ထံးမဲာ်ညါ ဘူၣ်ထီၣ်ဘါထီၣ်ကစၢ်ယွၤ တနီၤ တၢ်ဆၢကတီၢ်ကမ့ၢ်ဝဲဒၣ်ဂီၤခီအဆၢကတီၢ်, တနီၤ တၢ်ဆၢကတီၢ် ကမ့ၢ်ဝဲဒၣ် မုၢ်ဆါခီအဆၢကတီၢ်, တနီၤ ကမ့ၢ်ဝဲဒၣ်လၢဟါခီ, ဒီးတနီၤဒၣ်လဲာ်န့ၣ်လၢတၢ်မံအိၣ်ဘှံးအိၣ်သါအဆၢကတီၢ်လံန့ၣ်လီၤ. အဃိဒီး ပဆၢဂ့ၤဆၢဝါလိာ်သကိးပသးလၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. မ်သုဘၣ်မုာ်တက့ၢ်. မ်ယွၤလၢအမူဝဲတဂၤအဘျုးအဖှိၣ်တၢ်ဆိၣ်ဂ့ၤအါ ကလီၤဘၣ်လၢသုလိၤထူထူတီၤတီၤတက့ၢ်. တနံၤအံၤ လၢတၢ်အိၣ်မူတၢ်လဲၤခီဖျိ တၢ်လဲၤတၢ်က့ၤ တၢ်ဖံးတၢ်မၤ တၢ်ဆိကမိၣ်ကူၣ်ထီၣ်ဖးလီၤခဲလၢာ်အပူၤန့ၣ်ဒီး သုကမ့ၢ်ပှၤသ့ၣ်တဖၣ်လၢ မၤန့ၢ်တၢ်မၤနၢၤတၢ် ဘၣ်ဆိၣ်ဂ့ၤဆိၣ်ဝါ ဒိးန့ၢ်သါတၢ်ဃူတၢ်ဖိး တၢ်မုာ်တၢ်ခုၣ် တၢ်သူၣ်ခုသးခုလၢခီဖျိလၢကစၢ်ယွၤတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. တၢ်ဘျုးဒိၣ်မးလီၤ. ဖးဒီးလံာ်စီဆှံတတီၤမ့ၢ်ဝံၤဒီး ပကဘါထုကဖၣ်ကွဲမုာ်ကစၢ်ယွၤ ဒီးစးထီၣ်တၢ်ဘူၣ်ထီၣ်ဘါထီၣ်ကစၢ်ယွၤန့ၣ်လီၤ. ဃုယွၤလၢပထံၣ်န့ၢ်ဘၣ်အီၤသ့အဖၢမုၢ်န့ၣ်တက့ၢ်. ကိးထီၣ်အီၤလၢအအိၣ်ဘူးအဖၢမုၢ်န့ၣ်တက့ၢ်. မ်ပှၤတတိတလိၤဘၣ်န့ၣ် လဲၤသဒၣ်အကျဲဒၣ်ဝဲ, ဒီးပှၤအၢန့ၣ်အဆိကမိၣ်တၢ်, ဒီးဟဲက့ၤကဒါက့ၤဆူယွၤအအိၣ်တက့ၢ်. ဒီးကသူၣ်ကညီၤသးကညီၤအီၤလီၤ. မ်အဟဲဆူပကစၢ်အအိၣ်တက့ၢ်. အဂ့ၢ်ဒ်အံၤ, ကပျၢ်တၢ်အါအါကလဲာ်လီၤ. ဘါထုကဖၣ်. ပၢ်သးဘိစီဆှံယွၤပကစၢ်ဧၢ, စံးဘျုးကစၢ် လၢပသးဒီတဖျၢၣ်ညါလီၤ. မ့ၢ်အဂ့ၢ်ဒ်လဲၣ် ကစၢ်ကတဲာ်ကတီၤန့ၢ်ပှၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ လၢကျဲလၢပနၢ်တပၢၢ်အပူၤလီၤ. တသီဘၣ်တသီ, တကတီၢ်ဘၣ်တကတီၢ်, ပလဲၤခီဖျိဘၣ်အီၤဂ့ၤဂ့ၤဘၣ်ဘၣ်, ခီဖျိလၢကစၢ်အတၢ်သုးတၢ်ကျဲၤသ့ၣ်တဖၣ်အဃိဒီး တၢ်ဘျုးဒိၣ်မးန့ၣ်လီၤ. ကစၢ်ဧၢ, ဒ်န့ၣ်အသိးပစံးဘျုးကစၢ် လၢဆၢကတီၢ်နၣ်ရံၣ်အံၤ ပန့ၢ်ဘၣ်တၢ်အခွဲးလၢပကသူၣ်ဘၣ်သးဆူကစၢ်ခီၣ်ထံးမဲာ်ညါ, ဘူၣ်ထီၣ်ဘါထီၣ်ဘၣ်ကစၢ်ယွၤ, ဟ့ၣ်လီၤအးလီၤဘၣ်ပသးပနီၢ်ခိအံၤဆူကစၢ်အစုပူၤ, ဒီးပကမၤန့ၢ်ကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, ခီဖျိလၢတနံၤညါအံၤ တၢ်ဟ့ၣ်ခီဟ့ၣ်နီၤသ့ၣ်တဖၣ်, ဒီးအဒိၣ်ကတၢၢ်ကစၢ်သးဘိယွၤဧၢ, နစုစီဆှံကဆှၢပှၤ, ကလဲၤတၢ်ဒီးပှၤလၢမုၢ်တနံၤအံၤ ပတၢ်လဲၤသ့ၣ်တဖၣ်အပူၤအဃိဒီး တၢ်ဘျုးဒိၣ်မးလီၤ. မ်ကစၢ်အမံၤဘၣ်တၢ်စံးထီၣ်ပတြၢၤ ဒီးဘၣ်တၢ်ပာ်လၤပာ်ကပီၤအစိၤစိၤဃၣ်ဃၣ် တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. တနံၤညါအံၤ ကစၢ်ကကတိၤတၢ်ဒီးပဝဲကိးဂၤဒဲး ခီဖျိကစၢ်အကလုၢ်ကထါတၢ်မ့ၢ်တၢ်တီ, ဒီးဆိၣ်ဂ့ၤဘၣ်ကစၢ်အဖိခွါလၢကဟ့ၣ်ခီဟ့ၣ်နီၤကစၢ်အကလုၢ်ကထါစ့ၢ်ကီးန့ၣ်တက့ၢ်. တၢ်သကွံာ်ကညးလၢကသီၣ်ထီၣ်, တၢ်စံးထီၣ်ပတြၢၤမၤလၤကပီၤကစၢ်ယွၤ လၢကသီၣ်ထီၣ်သ့ၣ်တဖၣ်, ဃုာ်ဒီးကယဲၢ်မ့ၢ်တၢ်လၢကသီၣ်ထီၣ်တမံၤလၢ်လၢ်အံၤဒီး ကမ့ၢ်တၢ်လၢဘၣ်ကစၢ်သးခီဖျိသးလၢကစၢ်ဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံး စဲးဖီကဟၣ်တၢ်အပီးအလီသ့ၣ်တဖၣ်, ဃုာ်ဒီး connection မ့ၣ်အူ, ဒီးတၢ်တမံၤလၢ်လၢ်လၢကဘၣ်သူဆိကါအီၤခဲလၢာ်စ့ၢ်ကီး ပၢ်ဧၢ, ပအးလီၤဆူကစၢ်အစုပူၤ, လၢကစၢ်ကဆိးကါသူလၢ်လၢကစၢ်အလၤကပီၤအဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိး ယွၤအပှၤဂီၢ်မုၢ်သ့ၣ်တဖၣ်, ကစၢ်ဖိမုၣ်ဖိခွါ စးထီၣ်လၢအဒိၣ်ကတၢၢ်တဂၤတုၤလီၤလၢဆံးကတၢၢ်, လၢတၢ်သူၣ်ဘၣ်သးဆူကစၢ်အခီၣ်ထံးမဲာ်ညါ, ဒီးတၢ်အိၣ်မူအတၢ်လိၣ်, တၢ်ဂ့ၢ်ကီ, တၢ်မိၣ်န့ၢ်သးလီသ့ၣ်တဖၣ်လၢအိၣ်တဒၢလၢကစၢ်အမဲာ်ညါတသ့ဘၣ်အဃိဒီး, ပၢ်ယွၤဧၢ, ဆိၣ်ဂ့ၤက့ၤ ကိးဒံနီၢ်ဂၤဒဲး, ဒ်တၢ်ဘၣ်ကစၢ်အသးအသိးန့ၣ်တက့ၢ်. တၢ်အရ့ဒိၣ်ကတၢၢ်ဒုးမ့ၢ်ဒၣ် ပသးအတၢ်ဘူၣ်ထီၣ်ဘါထီၣ်ကစၢ်ယွၤအံၤ ကမ့ၢ်တၢ်လၢဘၣ်ကစၢ်အသးနီၢ်နီၢ်လီၤ. အဃိဒီးကစၢ်ကဟံးပစိဆှၢပှၤ ပၢပၢၢ်က့ၤပှၤတဂၤဒီးကိးဂၤဒဲးပတၢ်အိၣ်မူ ဒီးဆိၣ်ဂ့ၤဘၣ်မုၢ်တဂီၤအံၤ ပှၤလၢကတီခရံာ်မၤသကိးတၢ် ကိးဂၤဒဲးခဲလၢာ်, ဒ်တၢ်ဘၣ်ကစၢ်အသးပတၢ်ဂ့ၤတအိၣ်ဘၣ်, ဆၢလၢခရံာ်အမံၤအဃိဃ့ဒီးစံးဘျုးကစၢ်, ကွဲမုာ်ကစၢ်, ဒီးအးလီၤတၢ်အိၣ်မူတၢ်ဆၢကတီၢ်ခဲလၢာ်ဆူကစၢ်အစုပူၤ လၢကစၢ်လၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တနံၤညါအံၤ လၢတၢ်စံးထီၣ်ပတြၢၤက့ၤကစၢ်ယွၤအဂီၢ်န့ၣ်ဒီး ပထါသးဝံၣ်နီၣ်ဂံၢ်တုၤဝဲဒၣ်လၢ ထါအသီ နီၣ်ဂံၢ် 41 န့ၣ်လီၤ. ထါအသီနီၣ်ဂံၢ် 41, ခိၣ်တီမ့ၢ်ဝဲဒၣ် ယွၤတၢ်အဲၣ်လီၤလး, ယွၤတၢ်အဲၣ်လီၤလး. အိၣ်ဝဲဒၣ်သၢဆၢ ပမ့ၢ်ထံၣ်ဒီးပကသးဝံၣ်သကိးကိးဆၢဒဲး ဒီးပကွဲမုာ်ဘၣ်စ့ၢ်ကီးပသရၣ်သရၣ်မုၣ်သ့ၣ်တဖၣ်လၢပတီခိၣ်ရိၣ်မဲ, ဒီးစံးထီၣ်ပတြၢၤသုကစၢ်ယွၤ လၢတၢ်ဆှၢယွၤအပှၤဂီၢ်မုၢ်အဂီၢ်စ့ၢ်ကီးန့ၣ်လီၤ. ထါသးဝံၣ်အသီနီၣ်ဂံၢ် 41, ယွၤတၢ်အဲၣ်လီၤလး. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပသရၣ်သရၣ်မုၣ်သ့ၣ်တဖၣ် လၢတီခိၣ်ရိၣ်မဲန့ၢ်ပှၤလၢထါသးဝံၣ် ဃုာ်ဒီးပုၢ်ဒ့မုၣ်ဝါလၢအဆှၢပှၤလၢတၢ်ဒ့ဒီး ယွၤအပှၤဂီၢ်မုၢ်ကိးဂၤဒဲး လၢတၢ်မၤသကိးတၢ် တၢ်ဘျုးဒိၣ်မးန့ၣ်လီၤ. တနံၤညါအံၤ ကစၢ်အကလုၢ်ကထါ တၢ်မ့ၢ်တၢ်တီ ဒ်ပသရၣ်လၢကဟ့ၣ်ခီဟ့ၣ်နီၤ ဟ့ၣ်ခီဟ့ၣ်နီၤအိၣ်သကိးပှၤလၢကစၢ်အကလုၢ်ကထါ တၢ်မ့ၢ်တၢ်တီ အဃုထၢတ့ၢ်ဝဲအသိးန့ၣ်ဒီး ဖျါဝဲဒၣ်ဖဲလံာ်ပှၤစံၣ်တဲၤတဲလီၤတၢ်အဆၢဒိၣ် 12 အဆၢဖိ 1 န့ၣ်လီၤ. လံာ်ပှၤစံၣ်တဲၤတဲလီၤတၢ် အဆၢဒိၣ် 12 အဆၢဖိ 1 လၢမုၢ်နံၤအအၢတချုးဟဲဒံးဘၣ်, ဒီးနံၣ်တချုးသုးဘူးဒံးဘၣ်အသး, ဖဲနကစံး, တၢ်အမုာ်တအိၣ်ဘၣ်လၢအပူၤဘၣ်, လၢနသးစၢ်ဒံးမုၢ်နံၤန့ၣ်, သ့ၣ်နီၣ်ထီၣ်က့ၤပှၤလၢအတ့လီၤနၤတက့ၢ်. တနံၤညါအံၤပှၤလၢ ကဟ့ၣ်ခီဟ့ၣ်နီၤအိၣ်သကိးပှၤလၢကစၢ်အကလုၢ်ကထါ မ့ၢ်ဝဲဒၣ်ပပုၢ်သရၣ်ယူၤဒံစ့လီၤ. ဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ အဆူပသရၣ်အစုပူၤ လၢကဟ့ၣ်ခီဟ့ၣ်နီၤပှၤလၢယွၤအကလုၢ်ကထါအဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးလီၤ. ဂီၤလၢအဂ့ၤကိးဒံကိးနီၢ်ဂၤဒဲး. တၢ်ဘျုးဒိၣ်မး ဒ်န့ၣ်အသိး ဒီပုၢ်ဒီဝဲၢ် မိၢ်ပၢ်ခိၣ်နၢ်သရၣ်သမါ လၢအိၣ်လၢတၢ်လီၢ်အယံၤသ့ၣ်တဖၣ်မ့ၢ်ဂ့ၤ, တၢ်လီၢ်အပူၤအတီၤသ့ၣ်တဖၣ်မ့ၢ်ဂ့ၤ, တနီၤအဂီၢ်ဒ်ဒီးကမ့ၢ်ဝဲဒၣ်ဂီၤလၢအဂ့ၤ, တနီၤအဂီၢ်ဒ်ဒီးကမ့ၢ်ဝဲနံၤလၢအဂ့ၤ, ဒီးတနီၤကမ့ၢ်ဝဲဒၣ်ဟါလၢအဂ့ၤ နၤလၢအဂ့ၤ, အဃိသတးဒီး သးအိၣ်ဆၢဂ့ၤဆၢဝါလိာ်သကိးသးလၢဂီၤ နံၤဟါ နၤလၢအဂ့ၤ ကိးဒံကိးနီၢ်ဂၤဒဲးန့ၣ်လီၤ. တၢ်ဆိကတၢၢ်ဒီးပသးခုစံးဘျုးဘၣ်ကစၢ်ယွၤဘျုးဖှိၣ်လီၤ. ဒ်ကလုၢ်စံးဝဲအသိးလီၤ. မ့ၢ်ယွၤဘျုးဖှိၣ်မ့ၢ်သးတတူၢ်ဘၣ်သတးဒီး ပတတုၤလၢၤဘၣ်လၢတၢ်ဟးဂူာ်ဟးဂီၤဘၣ်. အဃိသတးဒီးတနံၤဘၣ်တနံၤလၢပတၢ်အိၣ်မူပူၤ ထဲဒၣ်လၢပယွၤဘျုးဖှိၣ်တၢ်ဆိၣ်ဂ့ၤဆိၣ်ဝါပှၤတခီတၢၢ်လီၤ. အဃိသတးဒီးအလီၢ်လၢပကဘၣ်စံးဘျုးစံးထီၣ်ပတြၢၤ ပယွၤဘျုးဖှိၣ်လီၤ. မ်ယွၤအမံၤကဘၣ်တၢ်စံးထီၣ်ပတြၢၤ ဒီးဒိးဘၣ်က့ၤတၢ်ပာ်လၤပာ်ကပီၤစိၤဃၣ် တုၤလၢတၢ်လၢတၢ်ပှဲၤန့ၣ်တက့ၢ်. လၢမုၢ်ဂီၤဒီးကတီၢ်နၣ်ရံၣ်အံၤ ဒ်လံာ်စီဆှံလၢပကိးသရၣ်ဖးဖျါထီၣ်တ့ၢ်ဝဲမုၢ်ကၢအသိးလီၤ. လံာ်ပှၤစံၣ်တဲၤတဲလီၤတၢ်အဆၢဒိၣ် 12 အဆၢဖိ 1, လၢမုၢ်နံၤအအၢတချုးဟဲဒံးဘၣ်, ဒီးနံၣ်တချုးသုးဘူးဒံးဘၣ်အသး ဖဲနကစံး, တၢ်မုာ်တအိၣ်ဘၣ်လၢအပူၤဘၣ်, လၢနသးစၢ်ဒံးမုၢ်နံၤန့ၣ်, သ့ၣ်နီၣ်ထီၣ်က့ၤပှၤလၢအတ့လီၤနၤတက့ၢ်. ပမ့ၢ်ကွၢ်က့ၤလံာ်စီဆှံတတီၤအံၤ ပနၢ်ဟူဘၣ်အီၤတလီၢ်လီၢ်တလီၢ်လီၢ်, ဒီးမ့ၢ်လံာ်စီဆှံတတီၤလၢဒုးသ့ၣ်နီၣ်ထီၣ်က့ၤပှၤ, ဒီးဟ့ၣ်ကူၣ်ပှၤ, ဖဲလၢပမ့ၢ်သးစၢ်သ့ၣ်တဖၣ်အဆၢကတီၢ်, မ့ၢ်ဂ့ၤဒ်လဲၣ်, လၢအဆၢဒိၣ်, စံၣ်တဲၤတဲလီၤတၢ်အဆၢဒိၣ် 11 အဆၢဖိ 10 လၢအကတၢၢ်ဖဲန့ၣ်န့ၣ် ပမ့ၢ်ကွၢ်လၢခ့ခါကျိာ်န့ၣ် စံးဘၣ်ပှၤ လၢ တမ့ၢ်လၢနကအိၣ်သးစၢ်ဘၣ်ယံာ်ယံာ်ဘၣ်. ဖဲလၢပသးစၢ်အဆၢကတီၢ်န့ၣ် ပတအိၣ်ဘၣ်ယံာ်ယံာ်ဘၣ်. အဃိသတးဒီးပသ့ၣ်ညါဘၣ်လၢ ပတၢ်အိၣ်မူတၢ်ဆၢကတီၢ် ဖဲလၢပသးစၢ်အဆၢကတီၢ်န့ၣ် မ့ၢ်ဒၣ်တၢ်တစိၢ်ဖိလီၤ. ပမ့ၢ်ကွၢ်က့ၤလံာ်သးဝံၣ်ဖိတယုၢ်စံးဝဲဒၣ်, ကလေးလေးလည်း သေနိုင်တယ်၊ လူကြီးလည်း သေနိုင်တယ်၊ သေခြင်းတရားဟာ အရွယ်မရွေးဘူး၊ ခုလည်း သေနိုင်တယ်၊ နောက်လည်း သေနိုင်တယ်၊ သေခြင်းတရားဟာ အချိန်မရွေးဘူး. အဃိသတးဒီးတၢ်ဆၢကတီၢ် လံာ်စီဆှံတတီၤအံၤပာ်ဖျါန့ၢ်ပှၤ မ့ၢ်ဝဲဒၣ်တၢ်ဒုးသ့ၣ်နီၣ်ထီၣ်က့ၤပှၤ, တၢ်အိၣ်မူတၢ်ဆၢကတီၢ်န့ၣ်မ့ၢ်ဒၣ်တၢ်တစိၢ်ဖိလီၤ. အဃိသတးဒီး လၢလံာ်စီဆှံတတီၤအံၤအဖီခိၣ်န့ၣ် ယပာ်လီၤဝဲဒၣ် တၢ်ဂ့ၢ်လၢအမ့ၢ်ဝဲဒၣ် သးစၢ်ဒီးတၢ်ပာ်လုၢ်ပာ်ပှ့ၤတၢ်ဆၢကတီၢ်လီၤ. ဘၣ်မနုၤလၢယဃုထၢထီၣ်တၢ်ဂ့ၢ်ဒ်အံၤလဲၣ်န့ၣ်ဒီး မဟါန့ၣ် ယဖးဘၣ်ဝဲဒၣ်တၢ်ဒိဖိတခါ, ဒီးကဲထီၣ်ဝဲဒၣ်တၢ်မၤလိလၢယဂီၢ်ဒိၣ်နီၢ်မးလီၤ. ဘၣ်ဃးဒီးတၢ်ဆၢကတီၢ်, တၢ်သုးနံၤသုးသီ, တၢ်မၤယံာ်မၤနီၢ်သး, တဘျီန့ၣ် မုၣ်ကီၤလံၢ် ဒီးအဖိလံၤတဂီၤန့ၣ် မၤသကိးဝဲဒၣ်တၢ်အိၣ်ဖှိၣ်ရိဖှိၣ်, ဒီးမုၣ်ကီၤလံၢ်အခိၣ်အနၢ်ဖးဒိၣ်တဂၤန့ၣ် ကိးဖှိၣ်ဝဲဒၣ်အဖိလံၤသ့ၣ်တဖၣ်, ဒီးတနံၣ်တဘျီသ့ၣ် ကမ့ၢ်ဒ်သိးပှၤမၤတၢ်အိၣ်ဖှိၣ်ဖးဒိၣ်, ဒီးအဝဲဒၣ်တဲဝဲဒၣ်, ဖိလံၤသ့ၣ်ဧၢ, လၢသုဟးဝ့ၤဝီၤလၢဟီၣ်ခိၣ်တဘ့ၣ်အမဲာ်ဖံးခိၣ်, သုမၤတၢ်မနုၤတၢ်မတၤ ဒီးသုလဲၤတ့ၢ်သုမူတ့ၢ်, ဒီးခါဆူမဲာ်ညါသုကမူသုကမၤဒံးတၢ်မနုၤသ့ၣ်တဖၣ်လဲၣ်. ဒီးလၢမုၣ်ကီၤလံၢ်သးစၢ်အကျါတဂၤန့ၣ် ဂဲၤဆၢထၢၣ်, ဒီးတဲဝဲဒၣ်, သရၣ်ဧၢ, သးမုၢ်တၢ်အိၣ်ဖှိၣ်မုၢ်ဒီးသးမုၢ်ဟးဝ့ၤဝီၤလၢတၢ်ဖံးတၢ်မၤအပူၤန့ၣ် သးကဟးတဲဝဲဒၣ်, မူခိၣ်အဘီအမုၢ်န့ၣ်တအိၣ်ဘၣ်, မူခိၣ်အဘီအမုၢ်န့ၣ်တအိၣ်ဘၣ်. အဃိသတးဒီးသုအိၣ်အ့ၣ်အ့ၣ်စ့စ့သ့လီၤ, အိၣ်မံခ့မံသပ့ၤသ့လီၤ, ကွၢ်ဖဲတၢ်မိၣ်မၤသး ကွၢ်ဖဲတၢ်မိၣ်လဲၤသ့သးန့ၣ် သုမၤသ့သုမၤန့ၢ်လီၤ. အသရၣ်ကနၣ်ဝဲ, နဒၣ်ဝဲတဘၣ်ဒံးဘၣ်. မ့ၢ်ဂ့ၢ်ဒ်လဲၣ် အဝဲသ့ၣ်တဖၣ်န့ၣ် မူခိၣ်အဘီအမုၢ်အိၣ်န့ၣ် သ့ၣ်ညါဝဲလီၤတံၢ်လီၤ. မ့ၢ်ဂ့ၢ်ဒ်လဲၣ် အဝဲသ့ၣ်တဖၣ်စ့ၢ်ကီး အခိၣ်နၢ်အိၣ်, အကစၢ်ယွၤအိၣ်, သ့ၣ်ညါဝဲလီၤတံၢ်လီၤ. လၢနတဲလၢမူခိၣ်ဘီမုၢ်တအိၣ်န့ၣ် အဝဲသ့ၣ်တဖၣ်တနာ်ဝဲဘၣ်. အိၣ်တတီၤဖိဒီးအသီတဂၤ ဆၢထၢၣ်ဝဲ, တဲဝဲသးမုၢ်စးထီၣ်သးတၢ်ဖံးတၢ်မၤန့ၣ် သးကလဲၤတဲဝဲဒၣ် လရာ်န့ၣ်တအိၣ်ဘၣ်. လရာ်မ့ၢ်တအိၣ်ဘၣ်ဒုဒီး တဲဝဲဒၣ်သုအိၣ်မူအ့ၣ်အ့ၣ်စ့စ့ သုလဲၤသုက့ၤသုဖံးသုမၤဖဲတၢ်မိၣ်မၤသ့သးန့ၣ် တၢ်ဂ့ၢ်ကီတအိၣ်နီတမံၤဘၣ်. မ့ၢ်ဂ့ၢ်ဒ်လဲၣ် တၢ်သံလီၤထူလီၤယိာ် လရာ်န့ၣ်တအိၣ်ဘၣ်. အသရၣ်ကနၣ်ဝဲ, နဒၣ်ဝဲတဘၣ်ဒံးဘၣ်. မ့ၢ်ဂ့ၢ်ဒ်လဲၣ် အဝဲသ့ၣ်တဖၣ်န့ၣ် တၢ်မူအထူအယိာ်အိၣ်, တၢ်သံအထူအယိာ်အိၣ်, အဃိသတးဒီးအဝဲသ့ၣ်တဖၣ်န့ၣ် မ့ၢ်လၢတဲဒ်န့ၣ် တကနၣ်ဝဲဘၣ်. ဒီးအိၣ်တတီၤဖိ ဘၣ်အပှၤသးစၢ်သီကဒီးတဂၤ လၢခံကတၢၢ်တဂၤ ဂဲၤဆၢထၢၣ် တဲဝဲဒၣ် သးမ့ၢ်စးထီၣ်သးတၢ်ဖံးတၢ်မၤတဘျီညါအံၤန့ၣ် သးကလဲၤတဲအီၤလၢ သူၣ်ဖှံသးညီ, အီၣ်သကိးအီသကိး, ဖံးသကိးမၤသကိး, ဒီးမ့ၢ်ဘၣ်ဃးလၢ တၢ်ဒိးစူၣ်ဒိးဘျၢ, တၢ်လဲၤလၢထူကျါယွၤကျါန့ၣ် သုလဲၤတဘျီဂ့ၤတဘျီဂ့ၤန့ၣ်လီၤ. သုလဲၤတဘျီဂ့ၤတဘျီဂ့ၤန့ၣ်အဃိသတးဒီး သုမ့ၢ်အိၣ်မံခ့မံသပ့ၤ သုမ့ၢ်သုးနံၤသုးသီ သုမ့ၢ်မၤယံာ်မၤနီၢ်သုသးန့ၣ် တဘၣ်နီတမံၤဘၣ်. မ့ၢ်ဂ့ၢ်ဒ်လဲၣ် အဝဲအံၤမ့ၢ်ပူၤန့ၣ် သုလဲၤဆူသုယွၤလၢအမဲာ်တီအိၣ်န့ၣ်န့ၣ်သ့လီၤ. အဃိသတးဒီး သးစၢ်တဂၤန့ၣ်တဲတၢ်ဝံၤလီၢ်ခံဒီးအသရၣ်ဂဲၤဆၢထၢၣ်, ဒီးအသရၣ်န့ၣ်ဒဲအစုဒီး တဲဝဲဒၣ်အဖိလံၤသ့ၣ်တဖၣ်ဒဲသကိးသုစု, သးစၢ်ဖိတဂၤန့ၣ်တဲတၢ်ဘၣ်လီၤ. မ့ၢ်ဂ့ၢ်ဒ်လဲၣ်, တၢ်လၢတၢ်သုးနံၤသုးသီ တၢ်မၤယံာ်မၤနီၢ်သးန့ၣ် ကဆှၢပှၤဆူတၢ်ဟးဂူာ်ဟးဂီၤလီၤ. အဃိသတးဒီးယက့ၤကွၢ်က့ၤလံာ်စီဆှံတတီၤအံၤ ဘၣ်ဃးဒီးလၢမုၢ်နံၤအအၢတချုးဟဲဒံးဘၣ်, ဒီးနံၣ်တချုးသုးဒံးဘူးဒံးဘၣ်အသး စီဆှံတတီၤအံၤအဃိသတးဒီး ယပာ်လီၤဝဲဒၣ်တၢ်ဂ့ၢ်လၢအမ့ၢ်သးစၢ်ဒီးတၢ်ပာ်လုၢ်ပာ်ပှ့ၤတၢ်ဆၢကတီၢ်လီၤ. တၢ်ဆၢကတီၢ်မ့ၢ်တၢ်လၢလုၢ်ဒိၣ်ပှ့ၤဒိၣ်, ကပှ့ၤလၢထူလၢစ့တန့ၢ်ဘၣ်. မ့ၢ်ဒၣ်တၢ်တစိၢ်ဖိလီၤ ဖဲအိၣ်မူလၢဟီၣ်ခိၣ်တဘ့ၣ်ညါမဲာ်ဖံးခိၣ်, အဃိသတးဒီးအလီၢ်အိၣ်ဝဲဒၣ်လၢပကဘၣ်ပာ်လုၢ်ပာ်ပှ့ၤတၢ်ဆၢကတီၢ်လီၤ. သတးဒီးတၢ်နီၤဖးဖိတဘီခံဘီဒ်လာ်အံၤအသိး, ပကဆိကမိၣ်ဒီးပကဒုးသ့ၣ်နီၣ်ထီၣ်လိာ်သကိးသး, ဒီးပသ့ၣ်ညါတ့ၢ်လံ မ့ၢ်ဒၣ်တၢ်ဒုးသ့ၣ်နီၣ်ထီၣ်လိာ်သကိးသး တဆံးတက့ၢ်လီၤ. တၢ်ဂ့ၢ်တၢတဘီ လၢအမ့ၢ်ဝဲဒၣ် ခူစိယွၤအဘီအမုၢ်ဖဲနသးစၢ်ဒံးအဆၢကတီၢ်, ခူစိယွၤအဘီအမုၢ်ဖဲနသးစၢ်ဒံးအဆၢကတီၢ်. ပကထံၣ်ဘၣ်လၢလံာ်တၢကွဲးနီၣ်တၢ်အဆၢဒိၣ် 28 အဆၢဖိ 9, လံာ်တၢကွဲးနီၣ်တၢ်အဆၢဒိၣ် 28 အဆၢဖိ 9, ဒီးနဲဒၣ်ယဖိခွါစီၤၡလိၤမိၣ်ဧၢ, သ့ၣ်ညါနပၢ်အကစၢ်, ဒီးမၤအတၢ်လၢနသးဒီဖျၢၣ်, ဒီးလၢနသးလၢအမၤဒၣ်တၢ်တက့ၢ်. အဂ့ၢ်ဒ်အံၤ, ယွၤဃုတၢ်လၢကယဲၢ်ပှၤအသးကံၢ်ပူၤ, ဒီးနၢ်ပၢၢ်ကယဲၢ်တၢ်ဆိကမိၣ်အတၢ်ကူၣ်လီၤ. နမ့ၢ်ဃူအီၤဒီးနကထံၣ်န့ၢ်အီၤလီၤ. နမ့ၢ်လဲၤသဒၣ်အီၤ, ဒီးကညိကွံာ်နၤလီၤထူလီၤယိာ်လီၤ. လံာ်စီဆှံတတီၤအံၤစ့ၢ်ကီး ဒုးသ့ၣ်နီၣ်ထီၣ်က့ၤပှၤ ကစၢ်ယွၤမ့ၢ်ယွၤလၢအလၢအပှဲၤဝဲ, တဘၣ်တဲလၢ ပကွၢ်လၢပမဲာ်ဖျါတဂ့ၤ, လၢပသူၣ်ကံၢ်သးလဲအပူၤဒၣ်လဲာ်န့ၣ် အဝဲသ့ၣ်ညါ, ပတၢ်ဆိကမိၣ်အိၣ်ဒ်လဲၣ်န့ၣ်သ့ၣ်ညါ, အဃိသတးဒီး လၢအကတၢၢ်ခံမုၢ်ကၢၢ်တစဲးန့ၣ် တဲဝဲဒၣ်, နမ့ၢ်ဃူအီၤဒီး နကထံၣ်အီၤလီၤ. ဒီးနမ့ၢ်လဲၤသဒၣ်အီၤဒီး ကလဲၤသဒၣ်ကညိကွံာ်နၤလီၤ, လီၤထူလီၤယိာ်. အဃိသတးဒီးဖဲလၢတၢ်ဆၢကတီၢ်ဒံးဒီးပှၤဆၢကတီၢ်, ပကဘၣ်မ့ၢ်ပှၤသ့ၣ်တဖၣ်လၢ ဃူစိယွၤအဘီအမုၢ်လီၤ. ပကဘၣ်မ့ၢ်ပှၤသ့ၣ်တဖၣ်လၢဃူယွၤလီၤ. ပ မုၢ်တဃူယွၤ, ပမုၢ်လၢ်သဒၣ်ယွၤဒီး ယွၤကညိကွံာ်ပှၤလီၤ. ဒ်လံာ်သးဝံၣ်တယုၢ်စံးဝဲအသိးလီၤ. နမ့ၢ် တဲဝဲဒၣ် ပမုၢ်လဲၤသဒၣ်ယွၤန့ၣ် ပမဲာ်ကဖ့, ယွၤမုၢ်လဲၤသဒၣ်ပှၤစ့ၢ်ကီး အဆင်တပြေဘၣ်, ကမ့ၢ်ဝဲဒၣ် တၢ်သံလီၤထူလီၤယိာ်လီၤ. အဃိသတးဒီး ဖဲလၢပိာ်မုၣ်အဆၢကတီၢ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢဃူယွၤလီၤ. ဖဲလၢတၢ်ဆၢကတီၢ်ဒ်အဆၢကတီၢ်, ဒီးပကထံၣ်ဘၣ်ကဒီးဖဲလံာ်အၤမိၣ်အဆၢဒိၣ် 5, လံာ်အၤမိၣ်အဆၢဒိၣ် 5 အဆၢဖိ 4 န့ၣ် ပာ်ဖျါထီၣ်န့ၢ်ပှၤ လံာ်အၤမိၣ်အဆၢဒိၣ် 5 အဆၢဖိ 4, အဂ့ၢ်ဒ်အံၤ, ယွၤစံးလၢအံၣ်စရ့လးအပှၤဟံၣ်ဖိဒ်အံၤ, ဃူယၤတက့ၢ်, ဒီးသုကမူလီၤ. ပမ့ၢ်ဃူယွၤဒီးပကမူလီၤ. ပမ့ၢ်တဃူယွၤဒီး ပကတုၤဆူတၢ်ဟးဂူာ်ဟးဂီၤလီၤ. ဒ်န့ၣ်အသိးလီၤ. လံာ်သးသုးတၢ်အဆၢဒိၣ် 3 အဆၢဖိ 25, လံာ်သးသုးတၢ်အဆၢဒိၣ် 3 အဆၢဖိ 25 စ့ၢ်ကီး ပာ်ဖျါထီၣ်န့ၢ်ပှၤ, ပှၤလၢအကွၢ်လၢ်ယွၤအကျဲ, ပှၤလၢအသးဃူယွၤတဖၣ်န့ၣ် ယွၤမ့ၢ်တၢ်ဂ့ၤလၢအဂီၢ်လီၤ. ပမ့ၢ်ကွၢ်က့ၤမုၢ်မဆါတနံၤအံၤ ပဝဲလၢမ့ၢ်သူၣ်ဘီၣ်သးစၢ်သ့ၣ်တဖၣ်, ဒီးယယၤမတၤတၢ်လီၤ. ပလီၤဘှံးလီၤတီၤ, ပသူၣ်တမံသးတမံ, လၢမုၢ်မဆါတနံၤအံၤတၢ်မၤအသးသ့ၣ်တဖၣ်, ပဟးကွၢ်တၢ်ကစီၣ်တခါတခါ, ထဲဒၣ်လၢကမၤလီၤဘှံးလီၤတီၤပသးလီၤ. ထဲဒၣ်လၢကမၤလီၤဘှံးလီၤတီၤပသးလီၤ. မ့ၢ်ဂ့ၢ်ဒ်လဲၣ် ပဃုဒၣ်တၢ်လၢအိၣ်ဖျါ, လၢပထံၣ်ဒီးပသးဆၢန့ၣ်ဒီးပအဲၣ်ဒိးမၤသ့ၣ်တဖၣ်, မ့မ့ၢ်လၢပကအိးထီၣ်ယွၤအကလုၢ်ယွၤတၢ်ကစီၣ်, ဒီးကမၤသူၣ်မံသးမုာ်ပှၤဒ်ဒီး စှၤဝဲ, အဃိသတးဒီးဒ်ပဝဲၤသရၣ်ဒိၣ်စံးဝဲတဘျီဘၣ်တဘျီအသိးလီၤ. တၢ်ကစီၣ်လၢဟီၣ်ခိၣ်အတၢ်ကစီၣ်ဒီး မ့ၢ်ဒၣ်ထဲတၢ်လီၤဘှံးလီၤတီၤလီၤ. မ့တမ့ၢ်ဒ်န့ၣ်ဘၣ်ဒီး ပကအိးထီၣ်ကွၢ်က့ၤယွၤအကလုၢ်, တၢ်ကစီၣ်ဟဲလၢမူခိၣ်, ဒီးပကဒိးန့ၢ်ဘၣ်တၢ်သူၣ်ခုတၢ်သူၣ်မံသးမုာ်န့ၣ် မ့ၢ်ဝဲဒၣ်လၢမုၢ်ဂီၤဒီးတၢ်ဂ့ၢ်တၢတဘီလၢ ဃူဆိယွၤဘီမုၢ်ဖဲနသးစၢ်ဒံးအဆၢကတီၢ်, ပမ့ၢ်ဃူဟီၣ်ခိၣ်တၢ်ထူးတၢ်တီၤ ပမ့ၢ်ဃူဝဲဒၣ်တၢ်လၢအိၣ်ဖျါသ့ၣ်တဖၣ်ဒီး ကမၤလီၤဘှံးလီၤတီၤပသးလီၤ. မ့မ့ၢ်လၢပမ့ၢ်ဃူယွၤလၢပတၢ်အိၣ်မူပူၤဒီး မ့ၢ်ကဒ်လံာ်စီဆှံသ့ၣ်တဖၣ် ပဖးဖျါထီၣ်တ့ၢ်အသိးလီၤ. ပကဒိးန့ၢ်ဘၣ်တၢ်မူ, ဒီးပကဒိးန့ၢ်ဘၣ်တၢ်ဂ့ၤ, ဒီးပကဒိးန့ၢ်ဘၣ်တၢ်မူလီၤထူလီၤယိာ်သ့ၣ်တဖၣ်. အဃိသတးဒီး အလီၢ်အိၣ်ဝဲဒၣ်ဒိၣ်နီၢ်မးလၢ ပကဘၣ်မ့ၢ်ပှၤသ့ၣ်တဖၣ်လၢဃူယွၤ ဖဲလၢတၢ်ဆၢကတီၢ်ဒံးအဆၢကတီၢ်, ဒီးတၢ်ဂ့ၢ်ခံဘီတဘီ လၢအမ့ၢ်ဝဲဒၣ် ဖဲလၢနသးစၢ်ဒံးအဆၢကတီၢ် ဟ့ၣ်ဆၢက့ၤနဆၢနကတီၢ်လၢယွၤအဂီၢ်, ဖဲလၢနသးစၢ်ဒံးအဆၢကတီၢ် ဟ့ၣ်ဆၢက့ၤနဆၢကတီၢ်လၢယွၤအဂီၢ်. တၢ်လၢပဟ့ၣ်ဆၢက့ၤပဆၢကတီၢ်လၢယွၤအဂီၢ်န့ၣ် တၢ်ဆၢကတီၢ်ဒိၣ်ဂ့ၤအါဂ့ၤစှၤဂ့ၤန့ၣ် ကစၢ်ယွၤတကွၢ်ဘၣ်. ကစၢ်ယွၤပာ်လုၢ်ပာ်ပှ့ၤဝဲ, ဒီးလၢပနီၢ်ခိပသူၣ်ပသး ပတၢ်စုလီၢ်ခီၣ်ခိၣ် တၢ်လၢအိၣ်ဒီးပှၤသ့ၣ်တဖၣ်မ့ၢ်အါဂ့ၤစှၤဂ့ၤန့ၣ် ကစၢ်ယွၤပာ်လုၢ်ပာ်ပှ့ၤဝဲလီၤ. တဘျီတခီၣ်ပမ့ၢ်မၤတၢ်တခါဂ့ၤတခါဂ့ၤမ့ၢ်ဂ့ၤ, ပမ့ၢ်ဟ့ၣ်တၢ်တခါဂ့ၤတခါဂ့ၤမ့ၢ်ဂ့ၤ, ပတၢ်မ့ၢ်စံးအါဒုဒီးပသူၣ်အံၣ်သးဆံး, ဒီးတဘျီတခီၣ်ပဟ့ၣ်တၢ်မ့ၢ်ဒိၣ်အါဒီး ပအိၣ်ဖျါ, ဒီးပသူၣ်ခုသးခု, မ့မ့ၢ်လၢယွၤန့ၣ် အဝဲတၢ်ဒိၣ်ဂ့ၤတၢ်ဆံးဂ့ၤန့ၣ် တပာ်လီၤဆီဝဲဘၣ်, ပာ်ဒၣ်တၢ်ဒ်သိးသိးလီၤ, ပာ်လုၢ်ပာ်ပှ့ၤဝဲဒ်သိးသိးလီၤ. ပကထံၣ်ဘၣ်ဖဲ လံာ်မၢ်ကူး အဆၢဒိၣ် 9, လံာ်မၢ်ကူးအဆၢဒိၣ် 9 အဆၢဖိ 41, လံာ်မၢ်ကူးအဆၢဒိၣ် 9 အဆၢဖိ 41 န့ၣ် ပကထံၣ်ဘၣ်ဝဲဒၣ် အဂ့ၢ်ဒ်အံၤ, ဖဲဒၣ်ပှၤလၢအဒုးအီသုထံခုၣ်တလီခီ လၢယမံၤလၢသုဘၣ်ဃးဒီးခရံာ်အဃိဒီး, ယစံးဘၣ်တဲဘၣ်သုတတီအံၤ, အဘျုးတဟါမၢ်ဘၣ်. ထံခုၣ်တလီခီဒၣ်လဲာ်, အဘျုးတဟါမၢ်ဘၣ်. ပသ့ၣ်ညါအီၤလီၤတံၢ်လီၤဆဲးလီၤ. ကစၢ်ယွၤပာ်လုၢ်ပာ်ပှ့ၤ တၢ်မနုၤမနုၤသ့ၣ်တဖၣ်လဲၣ်န့ၣ်, ပမ့ၢ်ကွၢ်လံာ်စီဆှံတီအံၤန့ၣ် ပကထံၣ်ဘၣ်အီၤလီၤတံၢ်လီၤဆဲးလီၤ. မ့မ့ၢ်လၢပဝဲသ့ၣ်တဖၣ်ဒ်ဒီး ထံခုၣ်တလီခီ, တမ့ၢ်တၢ်မနုၤမးဘၣ်, ပမၤအီၤဒုးတသ့ဘၣ်, ဘၣ်ဆၣ်က့န့ၣ် တဘျီတခီၣ်န့ၣ် အါဒၣ်စှၤန့ၣ် ပတၢ်ပာ်လုၢ်ပာ်ပှ့ၤဝဲထံခုၣ်တလီခီန့ၣ် စှၤဒိၣ်နီၢ်မးလီၤ. ယနီၢ်ကစၢ်ဒၣ်ယဲလီၤ. ယတဲလီၤလၢယနီၢ်ကစၢ်ဒၣ်ယဲအသးလီၤ. အဃိသတးဒီး ပကထံၣ်ဘၣ်က့ၤလံာ်မၤကူးအဆၢဒိၣ် 9 အဆၢဖိ 11 ပာ်ဒုးသ့ၣ်နီၣ်ထီၣ်က့ၤပှၤ လၢထံခုၣ်တလီခီဒၣ်လဲာ်အဘျုးတဟါမးဘၣ်. ဒ်န့ၣ်အသိး ပမ့ၢ်ကွၢ်ကဒီး လံာ်လူၤကၣ်အဆၢဒိၣ် 10 အဆၢဖိ 30 တုၤလၢ 37 ပကထံၣ်ဘၣ်ဝဲဒၣ် ပှၤၡၤမရံဖိတဂၤအဂ့ၢ်လီၤ. ပှၤၡၤမရံဖိတဂၤအဂ့ၢ်, ကစၢ်ခရံာ်ဟ့ၣ်ဝဲဒၣ်တၢ်အဒိ, ပှၤတဂၤန့ၣ် လဲၤဆူယရံၤဃိ, ဒီးလၢကျဲမုၢ်ဖီခိၣ်န့ၣ် တမျၢ်ဒိအီၤလီၤ. ဒီးပကထံၣ်ဘၣ် လၢတမျၢ်ဒိအီၤဝံၤ ဒီးဘူးကသံတ့ၢ်မးအသးလီၤ. ဒီးလၢကျဲကပၤန့ၣ် ကအုကစွါ, ဒီးပကထံၣ်ဘၣ်ဝဲဒၣ် ပှၤလုၢ်တၢ်အဒိၣ် လဲၤလီၤ. ပှၤလုၢ်တၢ်အဒိၣ်လဲၤလၢကျဲမုၢ်ခိၣ်ဒီးထံၣ်အီၤ, ဘၣ်ဆၣ်လဲၤကပာ်အီၤလီၤ. ဒီးအိၣ်တစိၢ်ဖိဒီးပှၤလ့ၤဝံဖိတဂၤ ဟဲတုၤစ့ၢ်ကီးဖဲန့ၣ် ဒီးလဲၤသဒၣ်အီၤလီၤ. လၢခံကတၢၢ် လၢအမ့ၢ်ဝဲဒၣ်ပှၤၡၤမရံဖိတဂၤလီၤ. အဝဲန့ၣ်လဲၤဒီးထံၣ်ဝဲ, ဒီးသူၣ်ကညီၤသးကညီၤ, ဒီးတိစၢၤမၤစၢၤ ဟ့ၣ်ဝဲဒၣ်တၢ်ဆၢကတီၢ် လၢပှၤလၢအလိၣ်ဘၣ်တၢ်မၤစၢၤ မ့ၢ်ဂ့ၢ်ဒ်လဲၣ် ကစၢ်ခရံာ်စံးဝဲဒၣ်, သုမ့ၢ်အဲၣ်ယၤဒီးသုဘၣ်တိၢ်န့ၢ်ယတၢ်မၤလိာ်, အဲၣ်ပှၤလၢသုဃၢၤဒ်သုအဲၣ်လီၤသုသးဒၣ်နဲအသိး. အဃိသတးဒီးတၢ်ဟ့ၣ်တၢ်ဆၢကတီၢ် ဖဲလၢပအိၣ်မူဒံးအဆၢကတီၢ် ဖဲလၢ လီၤဆီဒၣ်တၢ် ဖဲလၢပသးစၢ်ဒံးအဆၢကတီၢ် ပကဘၣ်မ့ၢ်ပှၤသ့ၣ်တဖၣ်လၢ ဟ့ၣ်ဆၢက့ၤပဆၢပကတီၢ်လၢယွၤအဂီၢ်လီၤ. ပမ့ၢ်တဲလၢယွၤအဂီၢ် ပှၤတနီၤနီၤဒုးကတဲဝဲဒၣ်ကစၢ်ယွၤ ပတထံၣ်အီၤ, ဘၣ်ဆၣ်က့န့ၣ် ကစၢ်ယွၤအဖိအလံၤ လၢအမ့ၢ်ဝဲဒၣ်ပှၤအဆံးသ့ၣ်တဖၣ် အိၣ်ဝဲအါမးလီၤ. ပမ့ၢ်လဲၤဟ့ၣ်ပဆၢကတီၢ်လၢအဝဲသ့ၣ်တဖၣ်အအိၣ်န့ၣ် မ့ၢ်ဒၣ်လၢပဟ့ၣ်စ့ၢ်ကီးပဆၢကတီၢ်လၢယွၤအဂီၢ်လီၤ. ပသ့ၣ်ညါ ဘၣ်ဆၣ်က့တဘျီတခီၣ် တၢ်အိၣ်သးတၢ်မၤသး မဟါတနံၤ ပလဲၤလၢညီၣ်ဘ့ၣ်လ့သ့, ဒီးယစ့ပာ်အီၤ 3 မၢ 4 မၢ လၢယကလဲၤပှ့ၤဝဲဒၣ် အဖုတဂၤန့ၣ် တဘီကိတဘိ, ဒီးကစိၤယဲၢ်ဖိ 1 မၢ 2 မၢ, ဒီးယတၢ်ကအိၣ်တ့ၢ်အီၤ အပီၢ်ဖိလီၤ. ဒီးယလဲၤဒီးယထံၣ်ဝဲဒၣ်ဖိသၣ်သ့ၣ်တဖၣ် ဟဲဃ့တၢ်, ဒီးယထုးဒီးဟ့ၣ်အီၤတၢ်တပီၢ်တၢ်ခံပီၢ် ယကွၢ်လၢယထၢၣ်ပူၤ, ဘၣ်ယလဲၤထံၣ်လၢတၢ် 1 မၢ 2 မၢသ့ၣ်တဖၣ်အိၣ်ဒံးဝဲ, ယဆိကမိၣ်ဒၣ် ယစ့အိၣ်ဒၣ် 3 မၢ 4 မၢလီၤ. ဘၣ်ဆၣ်က့န့ၣ် ယအိးထီၣ်လၢယထၢၣ်ပူၤဒီး အိၣ်ဒ်သိး 3 မၢ 4 မၢဒံး, ဘၣ်ယထုးဒီးဟ့ၣ်ဝဲဒၣ်တၢ်တပီၢ်တၢ်ခံပီၢ်သ့ၣ်တဖၣ် တဘျီတခီၣ်န့ၣ် ပသးသ့ၣ်တဖၣ်န့ၣ် မၤဝဲဒၣ်သးဒ်န့ၣ်, ပအဲၣ်ဒိးဟ့ၣ်ဒၣ်တၢ်လၢတၢ်ဘျဲၣ်အစဲးလီၤ. မ့ၢ်ဂ့ၢ်ဒ်လဲၣ် ယနီၢ်ကစၢ်ဒၣ်ယဲ, တဘျီဘၣ်တဘျီ ယလဲၤခီဖျိတ့ၢ်ဘၣ်ယဲဒ်န့ၣ်အသိး, အဃိသတးဒီး ဖဲလၢပသးစၢ်ဒံးအဆၢကတီၢ်, ဖဲလၢတၢ်ဆၢကတီၢ်ဒံးဒီးပှၤအဆၢကတီၢ်, ပကဟ့ၣ်ဆၢက့ၤတၢ်လၢယွၤအဂီၢ် အဂ့ၤဒီးအဂ့ၤကတၢၢ် ပမ့ၢ်ကွၢ်လၢ လံာ်မးသဲအဆၢဒိၣ် 19 အဆၢဖိ 16 ဒီးဆူညါန့ၣ် ပကထံၣ်ဘၣ်ဝဲဒၣ် ပှၤသးစၢ်တဂၤလီၤ. ပှၤသးစၢ်တဂၤန့ၣ် လဲၤဆူကစၢ်ခရံာ်အအိၣ်, ဒီးတဲဝဲဒၣ်, တၢ်ကဘၣ်မၤဒ်လဲၣ်, တၢ်ကဘၣ်မၤဒ်လဲၣ်. ဒီးကစၢ်ခရံာ်တဲအီၤ, ကစၢ်ခရံာ်တဲအီၤ, ကစၢ်ခရံာ်တဲအီၤဒီး, ယ့ၣ်ၡူးစံးဘၣ်အီၤ, မၤသံပှၤကညီတဂ့ၤ, အဲၣ်ဘၢမါအဲၣ်ဘၢဝၤတဂ့ၤ, ဟုၣ်တၢ်တဂ့ၤ, အုၣ်နသးကဘျံးကဘျၣ်တဂ့ၤ, ယူးယီၣ်နမိၢ်ဒီးနပၢ်တက့ၢ်. အဲၣ်ပှၤလၢနဃၢၤဒ်နအဲၣ်လီၤနသးဒၣ်နဲအသိးန့ၣ်တက့ၢ်. ဒီးဖိသၣ်ခွါတဂၤန့ၣ်စံးဘၣ်အီၤ, တၢ်တဖၣ်န့ၣ် ယတိၢ်န့ၢ်လၢယဖိသၣ်လံၤလံၤန့ၣ်လီၤ. ယတလၢတပှဲၤဒံးဘၣ်လၢမနုၤတမံၤလဲၣ်. ဒီးယ့ၣ်ၡူးစံးဘၣ်အီၤ, နသးမ့ၢ်အိၣ်လၢနကလၢထီၣ်ပှဲၤထီၣ်ဒီး, လဲၤဆါကွံာ်နစုလီၢ်နခီၣ်ခိၣ်, ဒီးဟ့ၣ်တၢ်လၢပှၤဖှီၣ်ဖိယာ်ဖိတက့ၢ်. ဒီးနကအိၣ်ဒီးတၢ်လုၢ်ဒိၣ်ပှ့ၤဒိၣ်လၢမူခိၣ်လီၤ. ဒီးဟဲပိာ်ယခံတက့ၢ်. ဒီးတုၤပှၤဖိသၣ်ခွါန့ၣ်နၢ်ဟူတၢ်ကတိၤတထံၣ်န့ၣ်ဒီး, အသူၣ်အုး ဒီးက့ၤက့ၤဝဲလီၤ. အဂ့ၢ်ဒ်အံၤ, အစုအလီၢ်အခီၣ်ခိၣ်အိၣ်အါမးလီၤ. ပကထံၣ်ဘၣ်က့ၤသးစၢ်တဂၤအံၤ အဲၣ်ဒိးဟ့ၣ်အဆၢကတီၢ်လၢယွၤအဂီၢ်, အဲၣ်ဒိးပိာ်ယွၤခံ, ဘၣ်ဆၣ်က့န့ၣ် ဒ်ကစၢ်ယွၤတဲအီၤ မၤလိာ်အီၤအသိးန့ၣ် အဝဲန့ၣ် မၤဝဲတကဲတန့ၢ်ဘၣ်. ကစၢ်ယွၤတဲအီၤ လဲၤဆါကွံာ်နစုလီၢ်နခီၣ်ခိၣ်, ဒီးအဝဲန့ၣ် အဲၣ်ဝဲဒၣ်တၢ်စုလီၢ်ခီၣ်ခိၣ်, အဃိသတးဒီးအဝဲန့ၣ်ဟးထီၣ်လၢကစၢ်ခရံာ်အမဲာ်ညါဒီး အဝဲက့ၤက့ၤဝဲလီၤ. အဃိသတးဒီးပကထံၣ်ဘၣ်က့ၤသးစၢ်တဂၤအံၤအတၢ်အိၣ်မူတဘျီတခီၣ် ပတၢ်အိၣ်မူစ့ၢ်ကီး, ယတၢ်အိၣ်မူစ့ၢ်ကီး ကဒ်န့ၣ်အသိးလီၤ. ပသုတမ့ၢ်ပှၤဒ်န့ၣ်သ့ၣ်တဖၣ်တဂ့ၤ. မ့ၢ်ဂ့ၢ်ဒ်လဲၣ် တၢ်အိၣ်မူလၢပအိၣ်မူခဲအံၤန့ၣ် တမ့ၢ်လၢပပှ့ၤလၢပကျိၣ်ပစ့, တမ့ၢ်လၢပဂံၢ်ပဘါအိၣ်, အဃိသတးဒီးပအိၣ်မူန့ၣ်ဘၣ်. မ့ၢ်ဒၣ်ထဲလၢပှၤယွၤဟ့ၣ်ပှၤ, ပှၤယွၤတၢ်သူၣ်ကညီၤသးကညီၤပှၤအဃိသတးဒီး ပကဘၣ်မ့ၢ်ပှၤသ့ၣ်တဖၣ်လၢဟ့ၣ်ဆၢက့ၤပဆၢကတီၢ်လၢယွၤအဂီၢ် အဃိသတးဒီးလၢမုၢ်ဂီၤဒီးနၣ်ရံၣ်အံၤ လံာ်စီဆှံတတီၤလၢအစံးဘၣ်ပှၤ, လံာ်ပှၤစံၣ်တဲၤတဲလီၤတၢ်အဆၢဒိၣ် 12 အဆၢဖိ 1 ဒုးသ့ၣ်နီၣ်ထီၣ်က့ၤပှၤလီၤ. တၢ်ဆၢကတီၢ်လီၤ. ပတၢ်အိၣ်မူတမ့ၢ်တၢ်အိၣ်မူလီၤထူလီၤယိာ်ဘၣ်. လၢဖီခိၣ်တဘ့ၣ်ညါ မဲာ်ဖံးခိၣ် မ့ၢ်ဒၣ်တၢ်တစိၢ်တလီၢ်လီၤ. အဃိသတးဒီး ဖဲလၢပအိၣ်မူအဆၢကတီၢ် ပကပာ်လုၢ်ပာ်ပှ့ၤတၢ်ဆၢကတီၢ် ဒီးပအိၣ်မူဝံတၢ်မံၤတသ့ဘၣ်. လၢပတၢ်အိၣ်မူပူၤ ဒ်တၢ်နီၤဖးတဲဘၣ်ပှၤအသိးလီၤ. ပကဘၣ်ဃုဆိယွၤအဘီအမုၢ်, ဒီးခံဘီတဘီ ပကဘၣ်ဟ့ၣ်ဆၢက့ၤပဆၢပကတီၢ်လၢယွၤအဂီၢ်န့ၣ် ကမ့ၢ်ဝဲဒၣ်မုၢ်ဂီၤဒီးနၣ်ရံၣ်အံၤ ပဝဲကိးဒံကိးနီၢ်ဂၤဒဲး ပတၢ်န့ၢ်သါ ဒီးပကအိၣ်မူခါဆူမဲာ်ညါစ့ၢ်ကီး ယနာ်သပှၢ်ကတၢၢ် လၢပကမၤန့ၢ်ဘၣ်စ့ၢ်ကီးတၢ်မၤလိ, ဒီးပတၢ်အိၣ်မူခါဆူမဲာ်ညါကမ့ၢ်စ့ၢ်ကီး ပခီၣ်တဃာ်လၢပကလဲၤသကိးတၢ်ခါဆူမဲာ်ညါန့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါဒီးဒုးသ့ၣ်နီၣ်ထီၣ်သကိးလိာ်ပသးလီၤ. မ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤပဝဲကိးဒံကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ပပုၢ်သရၣ်လၢဟ့ၣ်ခီဟ့ၣ်နီၤ ဒီးဒုးသ့ၣ်နီၣ်ထီၣ်က့ၤ ပဝဲသ့ၣ်တဖၣ်လၢကစၢ်အကလုၢ်ကထါ တၢ်မ့ၢ်တၢ်တီအဃိန့ၣ်လီၤ. ပကနၢ်ဟူဘၣ်တၢ်သးဝံၣ်လၢသးစၢ်သ့ၣ်တဖၣ်အအိၣ်န့ၣ်လီၤ. စံးဘျုးဘၣ်သူၣ်ဘီၣ်သးစၢ်ကိးဂၤဒဲး လၢတၢ်စံးထီၣ်ပတြၢၤမၤလၤကပီၤကစၢ်ယွၤ, ဒီးလၢတၢ်ဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ် လၢတနွံညါအံၤန့ၣ် ပကချုးန့ၢ်ဘၣ်လံာ်စီဆှံအမုၢ်နံၤအနွံအဃိဒီး ပစံးဘျုးဘၣ်သူၣ်ဘီၣ်သးစၢ်သ့ၣ်တဖၣ်ကိးဒံနီၢ်ဂၤဒဲး လၢတၢ်စံးထီၣ်ပတြၢၤမၤလၤကပီၤကစၢ်ယွၤအဃိန့ၣ်လီၤ. ဒီးခဲအံၤဒုးပကလဲၤလၢတၢ်ထုကဖၣ်အဆၢကတီၢ်န့ၣ်လီၤ. ဒီးတနံၤညါအံၤ ပှၤလၢကဘါထုကဖၣ်တၢ်ဒုးမ့ၢ်ဝဲဒၣ်ပပုၢ်ဒ့မုၣ် သရၣ်မုၣ်ဖီပူၤ အဝဲဒၣ်ကဃ့ဘါထုကဖၣ်, ဒီးလီၤလီၤဆီဆီ ပကသ့ၣ်နီၣ်ဘၣ်စ့ၢ်ကီး ပှၤလၢအချုးန့ၢ်နံၣ်အိၣ်တဖျဲၣ်ဆၢက့ၤ ပှၤလၢအချုးန့ၢ်နံၣ်သးခုသ့ၣ်တဖၣ်လီၤ. ဒီးတနံၤညါအံၤ ပှၤတနီၤလၢပသ့ၣ်ညါထွဲလၢအချုးန့ၢ်နံၣ်အိၣ်တဖျဲၣ်ဆၢက့ၤသ့ၣ်တဖၣ် အကျါန့ၣ်ဒီး ပဖိမုၣ်နီၢ်ဝါၡတံ, ဖိမုၣ်ဖိနီၢ်ဝါၡတံ လၢအဝဲဒၣ်တနံၤညါအံၤ ချုးန့ၢ်နံၣ်အိၣ်တဖျဲၣ်ဆၢက့ၤမ့ၢ်ဂ့ၤ, ဒီးပပုၢ်ဒ့ခွါ သရၣ်ထီလၢညိ လၢတနံၤညါအံၤ ချုးန့ၢ်နံၣ်အိၣ်တဖျဲၣ်ဆၢက့ၤမ့ၢ်ဂ့ၤ, ဃုာ်ဒီးတလါညါအံၤ ပှၤလၢအချုးန့ၢ်နံၣ်သးခု, ပှၤလၢအချုးန့ၢ်နံၣ်တၢ်စံးဘျုးသ့ၣ်တဖၣ်အဂီၢ် သ့ၣ်နီၣ်ဘၣ်စ့ၢ်ကီးန့ၣ်တက့ၢ်. ဒီးတနွံညါအံၤဒုးမ့ၢ်ဝဲဒၣ် လံာ်စီဆှံအမုၢ်နံၤအနွံလီၤ. အဃိဒီး ကသ့ၣ်နီၣ်ဘၣ်စ့ၢ်ကီးဒံး ပသရၣ်သရၣ်မုၣ်သ့ၣ်တဖၣ်လၢ ဘၣ်လဲၤဝဲဒၣ်ဒ်ပခိၣ်ပနၢ်သ့ၣ်တဖၣ်ပာ်လီၤ ပျဲၢ်စီၤလဲလိာ်အသိးန့ၣ်ဒီး ပအိၣ်ဒီးသရၣ်တမှံၤသ့ၣ်တဖၣ်, ပအိၣ်ဒီးသရၣ်သရၣ်မုၣ်သ့ၣ်တဖၣ်လၢဘၣ်လဲၤတၢ်က့ၤတၢ်သ့ၣ်တဖၣ်အဃိဒီး ပကသ့ၣ်နီၣ်ဘၣ်စ့ၢ်ကီးလၢတၢ်ထုကဖၣ်. မ့မ့ၢ်လၢပခရံာ်တၢ်အိၣ်ဖှိၣ် ပသရၣ်လၢကဟဲမ့ၢ်ဝဲဒၣ် သရၣ် Doctor တ့ၢ်မီချိ အမ့ၢ်ဝဲဒၣ်ပကီၢ်တီအူ ကဲၣ်ကူၣ်ကဲၣ်ဘါ ကီၢ်နဲၣ်ရွဲၣ်တဂၤစ့ၢ်ကီးန့ၣ်လီၤ. ဒီးမ့မ့ၢ်လၢသရၣ်ဒိၣ်အီၤန့ၣ် အကဘၣ်လဲၤလၢ စံၣ်ပီလူး ဘၣ်ဆၣ် သရၣ်ဒိၣ်အိၣ်ဒီးတၢ်လဲၤတၢ်က့ၤအဃိသတးန့ၣ်ဒီး ယနီၢ်ကစၢ်ဒၣ်ဘၣ်လဲၤက့ၤလၢ စံၣ်ပီလူးတၢ်အိၣ်ဖှိၣ် လၢဂီၤခီ 7 နၣ်ရံၣ် တၢ်ဘူၣ်တၢ်ဘါစ့ၢ်ကီးန့ၣ်လီၤ. သ့ၣ်နီၣ်ဘါထုကဖၣ် ဒီးတၢ်အဂုၤအဂၤ ဒီးတၢ်လၢ ပကတဲလၢအလိၣ်သ့ၣ်တဖၣ် ဒီးပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်မ့ၢ်ဂ့ၤ, ဒီးလၢတနံၤညါအံၤ ဒ်ကစၢ်သးမုၣ်စီဆှံထိးဘၣ် ပပုၢ်ဒ့မုၣ်သရၣ်မုၣ်လၢကဘါထုကဖၣ်မ့ၢ်ဂ့ၤန့ၣ်ဒီး ဘါထုကဖၣ် ခဲကလၢတၢ်ထုကဖၣ်အဆၢကတီၢ် ဘါထုကဖၣ်သကိးလၢသးတဖျၢၣ်ဃီ, ဒီးအဆိကတၢၢ်ဒုး ပစံးဘျုးကစၢ်ယွၤ လၢကစၢ်အိၣ်ဒီးပှၤလၢတၢ်ဘူၣ်တၢ်ဘါဒီတကတီၢ်ညါ ဃုာ်ဒီး တနံၤညါအံၤပစံးဘျုးဘၣ်ပှၤလၢအမၤသကိးတၢ်ခဲလၢာ်, ဒီးစံးဘျုးဘၣ်က့ၤ ပှၤကိးဂၤဒဲးလၢ ဘူၣ်သကိးဘါသကိးတၢ် ဘူၣ်ထီၣ်ဘါထီၣ်ကစၢ်ယွၤ လၢကလံၤကျါမ့ၢ်ဂ့ၤ, လၢသရိာ်စိမိၤအပူၤမ့ၢ်ဂ့ၤ, ဒီးလၢ live stream သ့ၣ်တဖၣ်အပူၤမ့ၢ်ဂ့ၤ ခဲလၢာ် စံးဘျုးဘၣ်သုဝဲကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ခဲမုၢ်ဆ့ၣ်ကီးတနံၤစ့ၢ်ကီး ပအိၣ်ဒီး မုၢ်အိၣ်ဘှံးနံၤ တၢ်ဘူၣ်တၢ်ဘါ ဂီၤ 7 နၣ်ရံၣ် ပအိၣ်ဒီးဂီၤတၢ်ဘါ, မုၢ်ဆါခီ နၣ်ရံၣ် 10 န့ၣ် ပအိၣ်ဒီးမုၢ်ထူၣ်တၢ်ဘါ, ဟါခီ 4 နၣ်ရံၣ် ပအိၣ်စ့ၢ်ကီးဒီးသူၣ်ဘီၣ်သးစၢ် အတၢ်ဘူၣ်တၢ်ဘါအဆၢကတီၢ်သ့ၣ်တဖၣ် မ့ၢ်ပတၢ်ဒုးသ့ၣ်နီၣ်လၢကိးပသး ဒီးကွဲမုာ် ယွၤအပှၤဂီၢ်မုၢ်ခဲလၢာ် လၢကဘူၣ်သကိးဘါသကိးတၢ်အဂီၢ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ခဲအံၤပကရူသကိး motto ကစၢ်အကလုၢ်ကထါလံာ်စီဆှံအဆၢလၢမ့ၢ်ဝဲဒၣ် ခံကွဲးနီၣ်တၢ် 7 အဆၢဖိ 14 မ့ၢ်ဝံၤဒီးပကသးဝံၣ် တၢ်ထုကဖၣ်အတၢ်သးဝံၣ်ထဲ နီၣ်ဂံၢ်တၢတဆၢလီၤ. ဝံၤဒီး ပပုၢ်ဒ့မုၣ်သရၣ်မုၣ်ဖီဘိဝဲဒၣ်ကဃ့ဘါထုကဖၣ်, တၢ်ထုကဖၣ်မ့ၢ်ဝံၤ ပကဆီၣ်ထွဲလၢ ကစၢ်ခရံာ်အတၢ်ထုကဖၣ် သးဝံၣ်မၤကတၢၢ်က့ၤလၢဆူနၢ်ပသးခုကျ့ထီၣ်မဲာ် မ့ၢ်ဝံၤဒီး ပဝဲ သရၣ်ဒိၣ်ခိၣ်ဖးစ့ဝဲဒၣ်ကဆိၣ်ဂ့ၤပျၢ်က့ၤတၢ်န့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤ. ယမုၢ်လၢ်တၢ် မ့ၢ်တၢ်အံၤလီၤ, တၢ်ထုကဖၣ်အဆၢကတီၢ်. ပကဃ့ဘါထုကဖၣ်သကိးလၢတၢ်သးတဖျၢၣ်ဃီ. ယွၤပကစၢ်လၢမူခိၣ်ဧၢ, လၢသးဒီဖျၢၣ်ပစံးဘျုးနၤဒိၣ်မးန့ၣ်လီၤ. ဒီးဒ်န့ၣ်အသိးပဘၣ်စံးဘျုးနၤဒုဒီးအိၣ်ဝဲဒၣ်တၢ်ဂ့ၢ်အါမံၤလီၤ. သနာ်က့ဒီးအဘူးကတၢၢ်မုၢ်တနၤညါအံၤအတၢ်မံ, ပစံးဘျုးက့ၤနၤလၢနပုၢ်မ့ၢ်ပှၤ ပမ့ၢ်ဘၣ်ပှဲၤမုာ်မုာ်ခုၣ်ခုၣ် ဒီးဒိၣ်ကတၢၢ် မုၢ်ဂီၤဒီးကတီၢ်နၣ်ရံၣ်ခဲအံၤ, နဒုးဖုးသ့ၣ်နီၣ်ဒံးပှၤ, ဒီးဒ်န့ၣ်အသိးနဟ့ၣ်ဒံးပှၤနကလုၢ်ကထါတၢ်မ့ၢ်တၢ်တီ လၢကလ့ဒံးပကျဲလၢပတၢ်အိၣ်မူပတၢ်လဲၤခါဆူညါအဃိသတးဒီး တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, မုၢ်ဂီၤဒီးကတီၢ်နၣ်ရံၣ်ခဲအံၤ လၢပတၢ်ဟဲဒီးဘူၣ်ထီၣ်ဘါထီၣ်နၤအပူၤ, ပနၢ်ဟူဘၣ်နကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် လၢအကတိၤတၢ်ဒီးပှၤဝံၤဒီးယနီၢ်ကစၢ်ဒၣ်ယဲ, ဒိးန့ၢ်ဘၣ်တၢ်ခွဲးလၢကဘၣ်ဃ့သကွံာ်ကညးထီၣ်ကဒီးတၢ်ဆိကမိၣ်န့ၣ်လီၤ. တၢ်ဆိကတၢၢ်ဒုဒီးပျၢ်ကွံာ်တၢ်ဂံၢ်စၢ် လၢယမၤကမၣ်ဘၣ်နၤမ့ၢ်ဂ့ၤ, ပှၤလၢခိၣ်ဃၢၤသ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီး ပဝဲကိးဒံနီၢ်ဂၤဒဲးအဒိၣ်ကတၢၢ်ပျၢ်ကွံာ်န့ၣ် ပဝဲကိးဒံနီၢ်ဂၤဒဲးပတၢ်ဂံၢ်စၢ်ဘါစၢ်, ပဝဲလၢပစုလီၤပခိၣ်သ့ၣ်တဖၣ်အံၤ တၢ်လၢပမၤကမၣ်ဘၣ်နၤမ့ၢ်ဂ့ၤ, ပမၤကမၣ်ဘၣ်ပှၤလၢပခိၣ်ပဃၢၤသ့ၣ်တဖၣ်မ့ၢ်ဂ့ၤ, ကအိၣ်ဝဲဒၣ်စ့ၢ်ကီးန့ၣ်လီၤ. ဝံသးစူၤပျဲပျၢ်ကလီကွံာ်န့ၢ်ပှၤ, ဒီးဒိကနၣ်ဘၣ်ဒံးပတၢ်ဃ့ လၢကသီၣ်ထီၣ်လၢကတီၢ်ဒီးနၣ်ရံၣ်ခဲအံၤစ့ၢ်ကီးန့ၣ်လီၤ. မုၢ်ဂီၤဒီးကတီၢ်နၣ်ရံၣ်ခဲအံၤ ကစၢ်သးဘိယွၤဧၢ, နကဆိၣ်ဂ့ၤဘၣ်ဒံး ပဝဲၢ်သရၣ်ယူဒံစ့အနီၢ်ကစၢ်ဒၣ်ဝဲန့ၣ်တက့ၢ်. ကစၢ်ယွၤကလုၢ်ကထါတၢ်မ့ၢ်တၢ်တီ လၢဟဲခီဖျိသးလၢအဝဲအနီၢ်ကစၢ်ဒၣ်ဝဲအံၤ, ပနာ်သပှၢ်ကတၢၢ်မ့ၢ်တၢ်လၢဟဲခီဖျိသးလိၤလိၤလၢနအိၣ်, ဒီးနကတိၤတၢ်ဒီးပှၤ, လၢဖဲလၢပမ့ၢ်ဒ်သးစၢ်ဆၢကတီၢ် ပကဘၣ်မ့ၢ်ပှၤသ့ၣ်တဖၣ် လၢအိၣ်ဒီးတၢ်ပာ်လုၢ်ပာ်ပှ့ၤတၢ်ဆၢကတီၢ် လၢကစၢ်ယွၤဟ့ၣ်သါပှၤ, ဒီးဒ်န့ၣ်အသိးကစၢ်သးဘိယွၤဧၢ, တၢ်ဘျုးဒိၣ်မးလီၤ. လၢမုၢ်ဂီၤဒီးကတီၢ်နၣ်ရံၣ်ခဲအံၤ ပနၢ်ဟူဘၣ်ဒံး နကလုၢ်ကထါတၢ်မ့ၢ်တၢ်တီအဃိသတးန့ၣ်လီၤ. ဆိၣ်ဂ့ၤဘၣ်ပသရၣ်နီၢ်ကစၢ်ဒၣ်ဝဲန့ၣ်တက့ၢ်. မ့ၢ်သးစၢ်လီၤ. ဒီးဒ်န့ၣ်အသိးပသ့ၣ်ညါ ဟ့ၣ်လီၤတ့ၢ်လံအသးလၢတၢ်သးခုကစီၣ်တၢ်ဖံးတၢ်မၤ, တကးဒံးဘၣ်လၢတၢ်ဟးဆှဲးဝဲဒၣ်ပှၤဘၣ်ဆူးဘၣ်ဆါသ့ၣ်တဖၣ်အပူၤစ့ၢ်ကီး, ကစၢ်သးဘိယွၤဧၢ, ပထံၣ်လၢနသူအီၤဒိၣ်ဒိၣ်မုၢ်မုၢ်အဃိဒီးတၢ်ဘျုးလီၤ. ဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒ်အကြၢးဒီးအနီၢ်ကစၢ်ဒၣ်ဝဲန့ၣ်တက့ၢ်. ပှၤလၢဘၣ်ထွဲဒီးအီၤ အိၣ်စ့ၢ်ကီးဒီးမိၢ်ပၢ်ဒီပုၢ်ဝဲၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ပသ့ၣ်ညါဘၣ်ဟံၣ်ဖိဃီဖိဒူၣ်ဖိထၢဖိတဒူၣ်ညါအံၤဒ်ဒီး မ့ၢ်ဒၣ်ပှၤမၤတၢ်သးခုကစီၣ်တၢ်ဖံးတၢ်မၤလ့ၤတုၤလ့ၤတီၤသ့ၣ်တဖၣ်န့ၣ်လီၤ. ပတံၤသးဒ်ဒီး ပနၢ်ဟူဘၣ်လၢအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်စ့ၢ်ကီးလီၤ. ပၢ်ယွၤကဆိၣ်ဂ့ၤဘၣ်ဒံးအီၤ, ပၢ်ယွၤကမၤဘျါဘၣ်ဒံးအီၤ ကသ့န့ၢ်ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်အဝဲသ့ၣ်တဖၣ်ကိးဒံနီၢ်ဂၤဒဲး ကအိၣ်ဒီးအတၢ်တိာ်တၢ်မုၢ်လၢ်သ့ၣ်တဖၣ်န့ၣ်လီၤ. ပၢ်ယွၤဧၢ, ဝံသးစူၤမၤလၢမၤပှဲၤဘၣ်န့ၢ်အီၤ ဒ်တၢ်ဘၣ်နသးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်ဒံး မုၢ်တဂီၤညါအံၤ လၢပဝဲလၢပဟဲပာ်ဖှိၣ်ထီၣ်ပသးပဘူၣ်ထီၣ်ဘါထီၣ်နၤအံၤ, ပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤပအိၣ်စ့ၢ်ကီးဒီး ပဒီပုၢ်ဒီဝဲၢ်သ့ၣ်တဖၣ် လၢကဘၣ်ကွၢ်ထွဲစဲးဖီကဟၣ်မ့ၢ်ဂ့ၤ, ကဘၣ်ဒ့တၢ်မ့ၢ်ဂ့ၤ, ကဘၣ်ဒိးန့ၢ်ပှၤတၢ်ဂီၤမူသ့ၣ်တဖၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. ကစၢ်သးဘိယွၤကဆိၣ်ဂ့ၤဘၣ်စ့ၢ်ကီးဒ်ပဒီပုၢ်ဝဲၢ်သ့ၣ်တဖၣ်အံၤကိးဒံနီၢ်ဂၤဒဲး, ဒ်တၢ်လၢ်လၢနဟ့ၣ်န့ၢ်သါအီၤ အဝဲသ့ၣ်တဖၣ်ဒုဒီး လုၢ်ထီၣ်တ့ၢ်ဝဲလၢနဂီၢ်လံအဃိသတးဒီး ခါဆူညါစ့ၢ်ကီး ကစၢ်သးဘိယွၤဧၢ, ဒ်သိးကမၤဘၣ်ဒံးတၢ်သးခုကစီၣ်တၢ်ဖံးတၢ်မၤ, ဒ်တၢ်သ့လၢအအိၣ်ဒီးအီၤအသိးကသ့န့ၣ် ဟ့ၣ်ဘၣ်အီၤတၢ်ဂံၢ်တၢ်ဘါ, နီၢ်ခိတၢ်ဂံၢ်တၢ်ဘါ, နီၢ်သးတၢ်ဂံၢ်တၢ်ဘါအဒိၣ်ကတၢၢ် ဟ့ၣ်အီၤမဲာ်ချံအဂံၢ်ဘါ လၢအဝဲသ့ၣ်တဖၣ်တၢ်ဖံးတၢ်မၤအပူၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်ပမိၢ်တၢ်အိၣ်ဖှိၣ်တဖုညါအံၤန့ၣ်တက့ၢ်. ပကွၢ်ကဒါက့ၤပမိၢ်တၢ်အိၣ်ဖှိၣ်တဖုညါအံၤ, နအဲၣ်အီၤနဆိၣ်ဂ့ၤအီၤ, ဒီးဒ်န့ၣ်အသိး မ့ၢ်လဲၤခီဖျိကွၢ်ဆၢၣ်မဲာ်ဘၣ်တၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး, အိၣ်ဆၢထၢၣ်ဂၢၢ်ကျၢၤဘၣ်ဒံးဝဲဒ် ခရံာ်တၢ်အိၣ်ဖှိၣ်တဖု, ဒီးမၤသကိးဘၣ်ဒံးတၢ်သးခုကစီၣ်တၢ်ဖံးတၢ်မၤ, ဒ်အလီၢ်အိၣ်ဝဲအသိးအဃိဒီးတၢ်ဘျုးဒိၣ်မးန့ၣ်လီၤ. ဆိၣ်ဂ့ၤဘၣ်က့ၤပပၢ်သရၣ်ဒိၣ်နီၢ်ကစၢ်ဒၣ်ဝဲန့ၣ်တက့ၢ်. ကတီၢ်ဒီးနၣ်ရံၣ်ခဲအံၤဒ်ဒီးလၢပတအိၣ်လၢပသိးပကျါဘၣ်, လၢတၢ်သးခုကစီၣ်တၢ်လဲၤတၢ်က့ၤအပူၤ, ကစၢ်သးဘိယွၤကအိၣ်ဒီးအီၤ ကလဲၤတၢ်ဒီးအီၤ, တနံၤညါအံၤဒ်အမ့ၢ်ဝဲဒၣ်အဝဲသ့ၣ်တဖၣ်အတၢ်လဲၤ, တၢ်တဲတၢ်ဖျီအမူအတၢ်ရဲၣ်တၢ်ကျဲၤအသိး, ကစၢ်ယွၤကဆိၣ်ဂ့ၤဘၣ်စ့ၢ်ကီးဒံး ပမူအတၢ်ရဲၣ်တၢ်ကျဲၤ, ဒိၣ်ကတၢၢ်ဆိၣ်ဂ့ၤဘၣ်စ့ၢ်ကီးဒံးပသရၣ်ဒိၣ်, ပူၤဒီးပှၤလၢလဲၤသကိးတၢ်ဒီးအီၤသ့ၣ်တဖၣ်, ကစၢ်ယွၤကလုၢ်ကထါလၢကစံးကတိၤရၤလီၤဝဲခဲလၢာ်စ့ၢ်ကီး, မ်ကမ့ၢ်ဒၣ်ဝဲတၢ်လၢခီဖျိသးလၢကစၢ်သးဘိယွၤအအိၣ်လိၤလိၤကသ့န့ၣ်မၤစၢၤဘၣ်န့ၣ်တက့ၢ်. ဒ်လဲၤဘၣ်ဝဲဂ့ၤဂ့ၤဘၣ်ဘၣ်အသိး, တၢ်ဆၢကတီၢ်မ့ၢ်ဘၣ်လၢကဟဲက့ၤကဒါက့ၤဒီးပၢ်ယွၤကဆှၢဘၣ်အီၤကသ့အဂီၢ်န့ၣ်, ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပှၤလၢကဘၣ်ဆၢထၢၣ်သဃဲၤဒီးမၤသကိးတၢ်ဒီးအီၤဒုဒီးမ့ၢ်ဒၣ်ပသရၣ်မုၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်ပသရၣ်မုၣ်န့ၣ်တက့ၢ်. အဝဲဒုဒီး တဘျီတခီၣ်ဒ်မ့ၢ်မိၢ်မ့ၢ်မါမ့ၢ်သရၣ်မုၣ်တဂၤအသိး, မူဒါသ့ၣ်တဖၣ်ဒ်အိၣ်လၢအစုပူၤအါမးလီၤ. ဒီးတဘျီတခီၣ်ဒၣ်လဲာ် တၢ်သူၣ်လီၤဘှံးသးလီၤတီၤသ့ၣ်တဖၣ်ကအိၣ်ဒီးအီၤလီၤ. အဃိသတးဒီးဝံသးစူၤလီၤ. မ့မ့ၢ်လၢပဝဲပှၤဟီၣ်ခိၣ်ဖိကဒဲကဒဲဒုဒီး ပမၤစၢၤလီၤပသးတသ့ဘၣ်. ပကတဲမုာ်ထီၣ်လိာ်ပသးစ့ၢ်ကီး ပတဲတဘၣ်ဘၣ်. ပှၤလၢအမၤစၢၤတၢ်သ့, ပှၤလၢအကတိၤကသွံတၢ်သ့, ဟ့ၣ်ဂံၢ်ဘါတၢ်သ့အဒိၣ်ကတၢၢ်ဒုဒီးမ့ၢ်နၤလီၤ. အဃိသတးဒီးကစၢ်သးဘိယွၤဧၢ, ဆိၣ်ဂ့ၤပသရၣ်မုၣ်, ဟ့ၣ်ဘၣ်ဒဲးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, လၢတၢ်မၤသကိးတၢ်လၢတၢ်အိၣ်ဖှိၣ်အပူၤမ့ၢ်ဂ့ၤ, ဒီးဒ်န့ၣ်အသိးလၢတၢ်ဆၢထၢၣ်သဃဲၤဃုာ်ဒီးပသရၣ်မ့ၢ်ဂ့ၤ, တၢ်အံးထွဲကွၢ်ထွဲဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်မ့ၢ်ဂ့ၤ, ဟ့ၣ်ဘၣ်အီၤတၢ်ဂံၢ်တၢ်ဘါ လၢဟဲခီဖျိသးလၢနအိၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ဖိမုၣ်ဖိခွါခံဂၤလၢနဟ့ၣ်န့ၢ်သးအီၤလီၤ. ဆၢကတီၢ်ခဲအံၤဒုဒီးမ့ၢ်ဒၣ်ဖိသၣ်လီၤ. အဃိသတးဒီးမုၢ်တနံၤကမ့ၢ်ပှၤလုၢ်ဒိၣ်ပှ့ၤဒိၣ် လၢအစိာ်ဒီးဆၢကတီၢ်ကသ့န့ၣ် မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလၢပတၢ်အိၣ်ဖှိၣ်တဖုညါအံၤအပူၤ ပအိၣ်စ့ၢ်ကီးဒီးပခိၣ်ပနၢ်သ့ၣ်တဖၣ် လၢမၤသကိးတၢ်လီၤ. ပကွၢ်ကဒါက့ၤ ပခိၣ်ပနၢ်ဒ်အမ့ၢ်ဝဲဒၣ်ပှၤပၢၤလီၢ်ဆ့ၣ်နီၤသ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိး တၢ်အိၣ်ဖှိၣ်ခိၣ်နၢ် တၢ်အိၣ်ဖှိၣ်ဖိဆၢသ့ၣ်တဖၣ် ပှၤပၢၤစ့မ့ၢ်ဂ့ၤ, တၢ်အိၣ်ဖှိၣ်နဲၣ်ရွဲၣ်မ့ၢ်ဂ့ၤ, ဒီးဒ်န့ၣ်အသိး ပအိၣ်စ့ၢ်ကီးဒီးတၢ်မၢဖိသ့ၣ်တဖၣ်လၢတၢ်မၤသကိးတၢ်အပူၤ, ကစၢ်သးဘိယွၤဧၢ, တနီၤဒုဒီးလၢမုၢ်တူၢ်ပှၢ်တီၤကတီၢ်, တနီၤဒုဒီးလၢနီၢ်ခိတၢ်ဂံၢ်စၢ်ဘါစၢ်မၤတံာ်တာ် ကအိၣ်ဝဲဒၣ်န့ၣ်လီၤ. တဂၤလၢအလီၢ်အကျဲသနၢၣ်ဒၣ်ဝဲ, ဝံသးစူၤဆိၣ်ဂ့ၤဘၣ်အီၤ အဒိၣ်ကတၢၢ်မၤဘျါဘၣ်ဒံးအီၤလၢနီၢ်ခိတၢ်ဂံၢ်စၢ်ဘါစၢ်လၢဘၣ်ကွၢ်ဆၢၣ်မဲာ်ဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးပအိၣ်စ့ၢ်ကီးဒီးလၢပတၢ်အိၣ်ဖှိၣ်တဖုညါအံၤအပူၤ ပဝဲၤကျိၤသ့ၣ်တဖၣ်အါမးအကျါ, ပသးသ့ၣ်နီၣ်ဆၢစွါဘၣ်စ့ၢ်ကီးဒ်ပဝဲၤကျိၤလၢသးစၢ်တၢ်မၤဂီၢ်, ပှၤလၢဟ့ၣ်လီၤသးတီခိၣ်ရိၣ်မဲ ဒ်အမ့ၢ်ပဝဲၤသရၣ် ဟ့ၣ်သးနီၢ်ကစၢ်ဒၣ်ဝဲစ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ပစံးဘျုးနၤလၢပအိၣ်ဒီးပခိၣ်ပနၢ်လုၢ်ဒိၣ်ပှ့ၤဒိၣ် လၢအိၣ်ဒီးတၢ်ထံၣ်တၢ်ကွၢ်စိ လၢပဒီပုၢ်ဝဲၢ်သူၣ်စၢ်သးဘီၣ်အဂီၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ပသရၣ်နီၢ်ကစၢ်ဒၣ်ဝဲန့ၣ်တက့ၢ်. ပကွၢ်ကဒါက့ၤလီၤ အဝဲနီၢ်ကစၢ်ဒၣ်ဝဲလၢတၢ်ဟ့ၣ်လီၤသး လၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ် တဘျီတခီၣ်ဒုဒီးသူၣ်ကလီၤဘှံးသးကလီၤတီၤစ့ၢ်ကီးလီၤ. သနာ်က့ဒီးကတိၤကသွံတၢ်ဒီးအီၤ ဟ့ၣ်ဂံၢ်ဘါဘၣ်အီၤ တၢ်လၢကဘၣ်မၤဝဲ တၢ်လၢကဘၣ်ရဲၣ်ကျဲၤခဲလၢာ်စ့ၢ်ကီး, မ်ကမ့ၢ်ဒၣ်ဝဲတၢ်လၢဟဲခီဖျိသးလီၤလီၤဆူနအိၣ်, ကမ့ၢ်ဒၣ်ဝဲနတၢ်ဒုးနဲၣ်အီၤကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးလီၤ ခဲမုၢ်ဆ့ၣ်စ့ၢ်ကီး ဒ်လံာ်စီဆှံမုၢ်နံၤအသိး ပခိၣ်ပနၢ်သ့ၣ်တဖၣ်အိၣ်စ့ၢ်ကီးဒီး တၢ်လဲၤတၢ်က့ၤလၢတၢ်အိၣ်ဖှိၣ်တဖှိၣ်ဘၣ်တဖှိၣ်အသိး ဆိၣ်ဂ့ၤပသရၣ်ဟ့ၣ်သးနီၢ်ကစၢ်ဒၣ်ဝဲ လၢကဘၣ်လဲၤဒီးတုၤအိၣ်ဝဲဒၣ် ပမိၢ်ခရံာ်တၢ်အိၣ်ဖှိၣ်တဖုအသိး ကစၢ်သးဘိယွၤကဆိၣ်ဂ့ၤဘၣ်ဒံးအီၤ, တၢ်လၢကစံးကတိၤဝဲခဲလၢာ်စ့ၢ်ကီး မ်ကမ့ၢ်ဒၣ်ဝဲကစၢ်သးဘိယွၤအတၢ်ဒုးနဲၣ်အီၤ, ဒီးဒ်န့ၣ်အသိးကမ့ၢ်ဒၣ်ဝဲကစၢ်သးဘိယွၤအသးမုၢ်စီဆှံအတၢ်ဒုးနၢ်ပၢၢ်အီၤကသ့န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ဒံးပသရၣ်မုၣ်လၢကဘၣ်ဆၢထၢၣ်သဃဲၤဃုာ်တၢ်ဒီးအီၤန့ၣ်တက့ၢ်. အဝဲနီၢ်ကစၢ်ဒၣ်ဝဲစ့ၢ်ကီး ဒ်တၢ်သ့တၢ်လၢ်လၢအိၣ်ဒီးအသိးမၤဝဲအဂ့ၤကတၢၢ်, ဒီးဒ်န့ၣ်အသိးလၢ တၢ်ဆၢထၢၣ်သဃဲၤဃုာ်ဒီးပသရၣ်ပူၤစ့ၢ်ကီး ကျဲးစၢးဝဲအဂ့ၤကတၢၢ်ဒံး, ဆိၣ်ဂ့ၤဘၣ်ဒံးအီၤခါဆူညါလၢတၢ်မၤသကိးတၢ်ဒီးတၢ်သးခုကစီၣ်အပူၤစ့ၢ်ကီး, ပၢ်ယွၤကဟ့ၣ်ဘၣ်ဒံးအီၤတၢ်ဂံၢ်တၢ်ဘါ နီၢ်ခိဂံၢ်ဘါနီၢ်သးဂံၢ်ဘါကသ့န့ၣ် မၤစၢၤဘၣ်တက့ၢ်. ဆိၣ်ဂ့ၤဘၣ်ဖိမုၣ်ဖိခွါလၢနဟ့ၣ်န့ၢ်သးအီၤ, မုၢ်တနံၤစ့ၢ်ကီးကမ့ၢ်ပှၤလုၢ်ဒိၣ်ပှ့ၤဒိၣ် လၢကစၢ်သးဘိယွၤအဂီၢ်ကသ့န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပကွၢ်ကဒါက့ၤ ပဒီပုၢ်ဝဲၢ်သူၣ်စၢ်သးဘီၣ်သ့ၣ်တဖၣ်ဒုဒီးအိၣ်ဝဲဒၣ်အါမးလီၤ. တနီၤဒုဒီးလၢတၢ်လဲၤက့ၤဖံးမၤတၢ် လၢထံဂုၤကီၢ်ဂၤအိၣ်ဝဲအသိး တနီၤလၢတၢ်ဖံးလိမၤဒိးအိၣ်ဝဲဒၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, မ့ၢ်အိၣ်ယံၤလိာ်သး ဒီးမိၢ်တၢ်အိၣ်ဖှိၣ်ဒူသဝီတၢ်အိၣ်တၢ်ဆိးအဟံၣ်ဖိဃီဖိသနာ်က့ဒီး, ဖဲအဝဲသ့ၣ်တဖၣ်လဲၤတုၤလီၤကမ့ၢ်ပှၤသ့ၣ်တဖၣ် လၢပာ်နၤလၢနီၣ်ဂံၢ်တၢ ဒီးဒ်န့ၣ်အသိးကမ့ၢ်ပှၤသ့ၣ်တဖၣ်လၢစဲဘူးဒီးနၤလၢအတၢ်အိၣ်မူပူၤကသ့န့ၣ် မၤစၢၤဘၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်သူၣ်ဘီၣ်သးစၢ်လၢအိၣ်တ့ၢ်လၢတၢ်လီၢ်ဖဲအံၤသ့ၣ်တဖၣ်စ့ၢ်ကီး, တနီၤလၢတၢ်ဖံးတၢ်မၤအပူၤ, တနီၤလၢတၢ်ဖံးလိမၤဒိးအပူၤ ကအိၣ်ဝဲဒၣ်စ့ၢ်ကီးန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤဆိၣ်ဝါဘၣ်အီၤကိးဒ်နီၢ်ဂၤဒဲးန့ၣ်တက့ၢ်. ပကွၢ်ကဒါက့ၤသူၣ်စၢ်သးဘီၣ်သ့ၣ်တဖၣ်အံၤ မုၢ်မဆါတနံၤညါအံၤ တၢ်ဂုၤပှၤလၢကျဲအါမံၤလီၤ. သနာ်က့ဒီးကစၢ်သးဘိယွၤဧၢ, ပကွၢ်ကဒါက့ၤပတၢ်အိၣ်မူ ပမ့ၢ်လဲၤခီဖျိကွၢ်ဆၢၣ်မဲာ်ဒီး တၢ်လွဲၢ်ကလုာ်ကလုာ်ဘၣ်ဆၣ်သနာ်က့ဒီး တၢ်လၢကဒိးန့ၢ်နဘျုးနဖှိၣ်န့ၣ်တအိၣ်နီတမံၤဘၣ်. ပစံးဘျုးနၤဒိၣ်မးလၢနဘျုးနဖှိၣ်သ့ၣ်တဖၣ်ဘၣ်ပှၤလၢတၢ်ဂ့ၢ်အါမံၤအဃိသတးန့ၣ်လီၤ. ဆိၣ်ဂ့ၤဘၣ်သူၣ်ဘီၣ်သးစၢ်သ့ၣ်တဖၣ်န့ၣ်တက့ၢ်. ဒ်မ့ၢ်သးစၢ်သ့ၣ်တဖၣ်အသိး မုၣ်ကီၤလံၢ်တၢ်လ့ပစီသ့ၣ်တဖၣ်ကအိၣ်ဝးတရံးအဝဲသ့ၣ်တဖၣ်လီၤ. သနာ်က့ဒီးကစၢ်သးဘိယွၤဧၢ, ဆိၣ်ဂ့ၤဘၣ်ဒံးအဝဲသ့ၣ်တဖၣ်, ပၢၤဘၣ်ဒံးအဝဲသ့ၣ်တဖၣ်အစုအခီၣ်နီၢ်ကစၢ်, ဒီးဒ်န့ၣ်အသိးတၢ်လၢကမၤဝဲခဲလၢာ်စ့ၢ်ကီး, မ်ကမ့ၢ်ဒၣ်ဝဲတၢ်လၢဘၣ်ကစၢ်သးဘိယွၤသးကသ့န့ၣ် မၤစၢၤဘၣ်န့ၣ်တက့ၢ်. ပသးအိၣ်သ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံးပဒီပုၢ်ဝဲၢ်တနီၤ လၢလီၤထူလီၤယိာ်ဟးဒံးဝဲဒၣ်လၢ တၢ်အီၣ်တၢ်အီသ့ၣ်တဖၣ်မ့ၢ်ဂ့ၤ, တၢ်တၤကျိၣ်တၤစ့သ့ၣ်တဖၣ်မ့ၢ်ဂ့ၤ, တၢ်ဂဲၤလိာ်ကွဲသ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိးလၢတၢ်သူကသံၣ်မူၤဘှီးသ့ၣ်တဖၣ်မ့ၢ်ဂ့ၤ အိၣ်ဒံးဝဲဒၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤကဆိၣ်ဂ့ၤဘၣ်က့ၤပဒီပုၢ်ဒီဝဲၢ်သ့ၣ်တဖၣ်အံၤ, ကစၢ်သးဘိယွၤကဃၣ်လိာ်ဘၣ်က့ၤအဝဲသ့ၣ်တဖၣ်အကျဲ, ဒီးမုၢ်တနံၤကမ့ၢ်ပှၤသ့ၣ်တဖၣ်လၢထံၣ်က့ၤကစၢ်ခရံာ်ဒ်အမ့ၢ်တၢ်အုၣ်ခီၣ်ကစၢ်ကသ့န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပတၢ်အိၣ်ဖှိၣ်ပူၤပအိၣ်စ့ၢ်ကီးဒီး ပဝဲၤကျိၤအါမး ဒ်အမ့ၢ်ပိာ်မုၣ်ဝဲၤကျိၤမ့ၢ်ဂ့ၤ, ခးတၢ်ဝဲၤကျိၤမ့ၢ်ဂ့ၤ, ဒီးဒ်န့ၣ်အသိးပအိၣ်စ့ၢ်ကီးဒီးပၢ်တၢ်မၤလိ ကစၢ်ယွၤကလုၢ်ကထါအဝဲၤကျိၤစ့ၢ်ကီးလီၤ. ပၢ်ယွၤဧၢ, ဆိၣ်ဂ့ၤဘၣ်အီၤကိးဒ်နီၢ်ဂၤဒဲး ဝဲၤကျိၤတကျိၤဘၣ်တကျိၤ, ပှၤလၢတီခိၣ်ရိၣ်မဲသ့ၣ်တဖၣ်စ့ၢ်ကီး, ပၢ်ယွၤကဆိၣ်ဂ့ၤဘၣ်ဒံးအီၤကသ့န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးပကွၢ်ကဒါက့ၤ ပမိၢ်ခရံာ်တၢ်အိၣ်ဖှိၣ်တဖုညါအံၤ, ပအိၣ်စ့ၢ်ကီးဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်စ့ၢ်ကီးန့ၣ်လီၤ. အဝဲသ့ၣ်တဖၣ်ဒ်ဒီးကစၢ်သးဘိယွၤဧၢ, တနီၤဒုးကအိၣ်လၢကစၢၢ်ခံကလိလိၤ, တနီၤလၢပၢထံးဘ့လး, တနီၤလၢခူပူၤဝ့ၢ်ပူၤ, တနီၤဒၣ်လဲာ်လၢထံယံၤကီၢ်ဂၤကအိၣ်လီၤ. ဆိၣ်ဂ့ၤဘၣ်အီၤကိးဒ်နီၢ်ဂၤဒဲးန့ၣ်တက့ၢ်. ပနာ်သပှၢ်ကတၢၢ်လီၤ. အိၣ်တၢ်လီၢ်တဒ်သိးဘၣ်အဃိသတးဒီး တၢ်လုၢ်အီၣ်နီၢ်ခိသးသမူစ့ၢ်ကီး တမ့ၢ်တၢ်လၢကလီၤပလိာ်လိာ်အသးဘၣ်. အဃိဒီးပၢ်ယွၤဧၢ, ဆိၣ်ဂ့ၤဘၣ်အီၤကိးဒ်နီၢ်ဂၤဒဲး, တဂၤလၢလီၢ်ကျဲသနၢၣ်ဒၣ်ဝဲ, နီၢ်ခိသးသမူတၢ်လုၢ်အီၣ်သးသမူတၢ်ဖံးတၢ်မၤ ဒ်နဟ့ၣ်န့ၢ်သါအီၤတဂၤလၢအလီၢ်ကျဲသနၢၣ်ဒၣ်ဝဲအသိး, ကစၢ်သးဘိယွၤကဒုးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါဘၣ်အီၤန့ၣ်တက့ၢ်. တၢ်ဖံးတၢ်မၤကိးမံၤဒဲးဒုဒီးအိၣ်ဒီးအတၢ်ကီတၢ်ခဲလီၤ. သနာ်က့ဒီးကစၢ်သးဘိယွၤဧၢ, ဒုးပူၤဖျဲးဘၣ်အီၤဒီးတၢ်ကီတၢ်ခဲတၢ်တြီမၤတံာ်တာ်အကလုာ်ကလုာ်, ဒီးဒ်န့ၣ်အသိးကမ့ၢ်ပှၤသ့ၣ်တဖၣ် လၢဘၣ်ဆိၣ်ဂ့ၤဝဲဒၣ်လၢလၢဆူနအိၣ်ကသ့န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ပကွၢ်ကဒါက့ၤ တနံၤညါအံၤ ပအိၣ်စ့ၢ်ကီးဒီးပဒီပုၢ်ဒီဝဲၢ်သ့ၣ်တဖၣ် လၢခရံာ်န့ၣ်အနုာ်ပျဲၢ်ဆၢက့ၤလီၤ. ပမုၢ်နံၤမုၢ်သီပသးသမူသ့ၣ်တဖၣ်အံၤ, မ့တမ့ၢ်ဘၣ်လၢနဘျုးနဖှိၣ်နတၢ်ဆိၣ်ဂ့ၤနတၢ်ဆှၢပှၤန့ၣ် ပလဲၤတသ့ဘၣ်, ပအၢၣ်လီၤပဝဲဒူဒူလီၤ. အဃိသတးဒီးပစံးဘျုးနၤဒိၣ်မးလၢတနံၤညါအံၤ ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢခရံာ်န့ၣ်ဒၣ်နုာ်ပျဲၢ်ဆၢက့ၤသ့ၣ်တဖၣ်န့ၣ်လီၤ. အဆိကတၢၢ်ဒ်ဒီးပသးအိၣ်သ့ၣ်နီၣ်ဆၢဂ့ၤဆၢဝါ ပုၢ်ဒ့မုၣ်ဝါၡတံနီၢ်ကစၢ်ဒၣ်ဝဲန့ၣ်လီၤ. ကစၢ်သးဘိယွၤဧၢ, မ့ၢ်ဒၣ်ပှၤမၤလိတၢ်ဖိလီၤ. အဃိသတးဒီးဆိၣ်ဂ့ၤဘၣ်ဒံးအီၤ, ဒီးဒ်န့ၣ်အသိးပစံးဘျုးနၤဒိၣ်မးလၢအဝဲနီၢ်ကစၢ်ဒၣ်ဝဲ အိၣ်စ့ၢ်ကီးဒီးတၢ်သ့တၢ်လၢ်လၢတၢ်ဒ့တၢ်အူ, ဒီးတနွံဘၣ်တနွံလုၢ်ထီၣ်တ့ၢ်လံအသး, ဒီးဒ်န့ၣ်အသိးမၤလၤကပီၤတ့ၢ်လံနၤ ဒ်တၢ်သ့လၢအိၣ်ဒီးအဃိဒီးတၢ်ဘျုးလီၤ. ဆိၣ်ဂ့ၤဘၣ်ပုၢ်ဒ့မုၣ်ဝါၡတံန့ၣ်တက့ၢ်. ပှၤလၢအဘၣ်ထွဲဒီးအီၤမိၢ်ပၢ်စ့ၢ်ကီးဝဲဒၣ်န့ၣ်လီၤ. မိၢ်နီၢ်ကစၢ်ဒၣ်ဝဲ လၢမဲာ်ချံတၢ်ဂံၢ်စၢ်အပူၤ ပၢ်ယွၤကဆိၣ်ဂ့ၤအီၤ, ပၢ်ယွၤကမၤဘျါဘၣ်ဒံးအီၤကသ့န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ပၢ်နီၢ်ကစၢ်ဒၣ်ဝဲစ့ၢ်ကီး လၢတၢ်ဖံးတၢ်မၤတၢ်နီၣ်သိလ့ၣ်အပူၤ ပၢ်ယွၤကဆိၣ်ဂ့ၤအီၤ ပၢ်ယွၤကဆှၢဘၣ်ဒံးအီၤကသ့န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပသးအိၣ်သ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံးပဒီပုၢ်ဝဲၢ်သရၣ်ထီလၢ်ညိၣ်စ့ၢ်ကီးန့ၣ်လီၤ. အဝဲနီၢ်ကစၢ်ဒၣ်ဝဲစ့ၢ်ကီး ချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢတနံၤညါအံၤ, ကစၢ်သးဘိယွၤဧၢ, ဆိၣ်ဂ့ၤဘၣ်အီၤလၢတၢ်သးခုကစီၣ်တၢ်ဖံးတၢ်မၤအပူၤ, နကအိၣ်ဒီးအီၤ နကလဲၤတၢ်ဒီးအီၤ, ဒီးဒ်န့ၣ်အသိးအဝဲနီၢ်ကစၢ်ဒၣ်ဝဲစ့ၢ်ကီး လၢတၢ်သးခုကစီၣ်တၢ်ဖံးတၢ်မၤအပူၤ, နကသူဘၣ်ဒံးအီၤအါအါဂီၢ်ဂီၢ်ကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤပှၤလၢအဘၣ်ထွဲဒီးအီၤ မိၢ်ပၢ်ဒီပုၢ်ဝဲၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးပသးအိၣ်သ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒ်တနံၤညါအံၤ, ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤဒ်အမ့ၢ်ပုၢ်ဒ့မုၣ်စူၤစူၤဖီစ့ၢ်ကီးန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤဘၣ်အီၤန့ၣ်တက့ၢ်. အဝဲဒ်ဒီးမ့ၢ်ပှၤမၤလိတၢ်ဖိစ့ၢ်ကီး, ဒီးဒ်နဟ့ၣ်အီၤတၢ်လၢ်အသိး တနွံဘၣ်တနွံမၤလၤကပီၤတ့ၢ်လံနၤလံ. ဆိၣ်ဂ့ၤဘၣ်အီၤ, ဆိၣ်ဂ့ၤဒံးပှၤလၢအဘၣ်ထွဲဒီးအီၤ, မိၢ်ပၢ်ဒီပုၢ်ဝဲၢ်သ့ၣ်တဖၣ်, ကစၢ်သးဘိယွၤဧၢ, ကမ့ၢ်စ့ၢ်ကီးပှၤသ့ၣ်တဖၣ် လၢဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢနအိၣ်ကသ့န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံး ပှၤလၢအချုးန့ၢ်နံၣ်သးခု, လၢမုၢ်တနံၤညါအံၤသ့ၣ်တဖၣ်ကအိၣ်ဝဲဒၣ်စ့ၢ်ကီးန့ၣ်လီၤ. ပၢ်ယွၤကဆိၣ်ဂ့ၤဘၣ်အီၤကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပကွၢ်ကဒါက့ၤပတၢ်အိၣ်ဖှိၣ်အိၣ်ဒီးတၢ်ဖံးတၢ်မၤအါမးအကျါ, ကတီၢ်ဒီးနၣ်ရံၣ်ခဲအံၤ, ပအိၣ်စ့ၢ်ကီးဒီးတၢ်မၤဂ့ၤထီၣ်က့ၤတၢ်ဘါယွၤသရိာ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံးပတံၤထိၣ်ဖိနီၢ်ကစၢ်ဒၣ်ဝဲ, လၢတၢ်တီခိၣ်ရိၣ်မဲ ဃုာ်ဒီးပဒီပုၢ်ဒီဝဲၢ်သ့ၣ်တဖၣ်လၢမၤသကိးတၢ်, လၢတၢ်ကဘှီဂ့ၤထီၣ်က့ၤပသရိာ်အဂီၢ်စ့ၢ်ကီး, ပၢ်ယွၤကဆိၣ်ဂ့ၤဘၣ်စ့ၢ်ကီးဒၣ်အဝဲသ့ၣ်တဖၣ်, ဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးဒ်န့ၣ်အသိးတၢ်ဖံးတၢ်မၤလၢကဘၣ်တၢ်မၤအီၤခဲလၢာ်စ့ၢ်ကီး, ကစၢ်သးဘိယွၤဧၢ, မ်ကမ့ၢ်ဒၣ်ဝဲလၢ နလၤကပီၤအဂီၢ် ဒီးဒ်န့ၣ်အသိး တၢ်ခဲလၢာ်ကဘၣ်လီၤဘၣ်စးဝဲကသ့အဂီၢ်စ့ၢ်ကီး ပလိၣ်ဘၣ်စ့ၢ်ကီးနတၢ်မၤစၢၤစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ပှၤဘၣ်ဆူးဘၣ်ဆါသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပကွၢ်ကဒါက့ၤအဘူးကတၢၢ် ပပၢ်သရၣ်ဒိၣ်စၢ်မူနီၢ်ကစၢ်ဒၣ်ဝဲလီၤ. တလီၢ်လီၢ်တလီၢ်လီၢ်ဒုဒီးဘၣ်တၢ်ဃ့သကွံာ်ကညးထီၣ်တ့ၢ်လံအီၤဆူနအိၣ်လံ. ဒီးအဝဲနီၢ်ကစၢ်ဒၣ်ဝဲဒီး ခီဖျိလၢကစၢ်ယွၤအဘျုးအဖှိၣ်အဃိခဲအံၤဒုဒီး ထီလဲဘၣ်လံအသူၣ်ဂ့ၤဂ့ၤဂ့ၤဘၣ်ဘၣ်လံ. သနာ်က့ဒီးတၢ်ပူၤလီၢ်သ့ၣ်တဖၣ်ဒုဒီးအိၣ်တ့ၢ်ဒံးဝဲ, အဃိသတးဒီးပၢ်ယွၤဧၢ, ဆိၣ်ဂ့ၤဘၣ်အီၤ, ကဘူၣ်က့ၤဘျါက့ၤဝဲဂ့ၤဂ့ၤဘၣ်ဘၣ်, ဒီးဒ်န့ၣ်အသိးအဝဲနီၢ်ကစၢ်ဒၣ်ဝဲလၢတၢ်သးခုကစီၣ်တၢ်ဖံးတၢ်မၤအပူၤ, ကမၤဘၣ်ဒံးကစၢ်သးဘိယွၤတၢ်သးခုကစီၣ်တၢ်ဖံးတၢ်မၤ, အါန့ၢ်ဒံးအလီၢ်ကသ့အဂီၢ်န့ၣ် ပၢ်ယွၤဧၢ, ဝံသးစူၤဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပသးသ့ၣ်နီၣ်ဘၣ်စ့ၢ်ကီးဒ် ပတံၤသ့ၣ်ခိၣ်ဖးဝ့ၢ်ဖိအနီၢ်ကစၢ်ဒၣ်ဝဲစ့ၢ်ကီးန့ၣ်လီၤ. လၢကလံၤအတၢ်မၤတံာ်တာ်အပူၤဒုဒီးယံာ်တ့ၢ်ဝဲဒၣ်လံ. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်အီၤ, ပှၤလၢကဘၣ်ကွၢ်ထွဲအီၤ ပညါနီၢ်ကစၢ်ဒၣ်ဝဲမ့ၢ်ဂ့ၤ, ဖိမုၣ်ဖိခွါသ့ၣ်တဖၣ်မ့ၢ်ဂ့ၤ, ပၢ်ယွၤကဆိၣ်ဂ့ၤဘၣ်အီၤ, ပၢ်ယွၤကဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤကသ့န့ၣ်, ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိး ပသးအိၣ်သ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒ် ပညါစၢ်လါနီၢ်ကစၢ်ဒၣ်ဝဲလီၤ. အဝဲဒုဒီးဘၣ်လဲၤခီဖျိကွၢ်ဆၢၣ်မဲာ် ဒီးမ့ၢ်အတၢ်ဆူးတၢ်ဆါသ့ၣ်တဖၣ်အံၤစ့ၢ်ကီးန့ၣ်လီၤ. ပၢ်ယွၤဧၢ, ပမၤစၢၤအီၤဒုဒီးတသ့ဘၣ်. ပဃ့သကိးကညးတၢ်လၢနၤလၢနကထိးအီၤ နကမၤဘျါက့ၤအီၤ, ဒီးကသံၣ်ဖီၣ်ကသီခါလၢအဝဲကဘၣ်ကတဲာ်ကတီၤ သူစွဲခဲလၢာ်စ့ၢ်ကီး, မ်ကမ့ၢ်ဒၣ်ဝဲတၢ်လၢခီဖျိသးလၢနအိၣ်ကသ့န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပသးအိၣ်သ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒ် ပဖိခွါ David လၢနီၢ်ကစၢ်ဒၣ်ဝဲ, ပနၢ်ဟူလၢအဝဲနီၢ်ကစၢ်ဒၣ်ဝဲစ့ၢ်ကီး ကဘၣ်လဲၤဒိးပၠးကဒါက့ၤအသးအဃိသတးဒီး ကစၢ်သးဘိယွၤကဆိၣ်ဂ့ၤဘၣ်ဒံးအီၤ, ကမၤဘျါဘၣ်ဒံးအီၤ, ကကတဲာ်ကတီၤရဲၣ်ကျဲၤန့ၢ်တၢ်လၢအဂီၢ်ကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ် အဖုလၢမ့ၢ်ဝဲဒၣ်ဖု Joseph အမူဖိဖုနီၢ်ကစၢ်ဒၣ်ဝဲန့ၣ်တက့ၢ်. အဝဲစ့ၢ်ကီးပနၢ်ဟူဘၣ်လၢအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်အပူၤလီၤ. ပၢ်ယွၤကဆိၣ်ဂ့ၤအီၤ, ပၢ်ယွၤကမၤဘျါဘၣ်က့ၤဒံးအီၤကသ့န့ၣ် မၤစၢၤဘၣ်တက့ၢ်. ဒ်န့ၣ်အသိး ပၢ်ယွၤကဆိၣ်ဂ့ၤဘၣ်စ့ၢ်ကီးဒ်အသီဖိဖုနီၢ်ကစၢ်ဒၣ်ဝဲန့ၣ်တက့ၢ်. အဖုနီၢ်ကစၢ်ဒၣ်ဝဲဒ်ဒီးလၢမုၢ်တူာ်ပှၤတီကတီၢ်လံ. ပၢ်ယွၤဧၢ, တၢ်ဂံၢ်တၢ်ဘါဒ်ဒီးတလၢတပှဲၤဒီးအီၤဘၣ်အဃိသတးဒီး ဆိၣ်ဂ့ၤဘၣ်အီၤ, မၤဘျါဘၣ်ဒံးအီၤန့ၣ်တက့ၢ်. ဒ်န့ၣ်အသိး ပအိၣ်စ့ၢ်ကီးဒီးပခိၣ်ပနၢ်လၢမုၢ်တူာ်ပှၤတီသ့ၣ်တဖၣ်ဒ်ဒီးအိၣ်ဒၣ်အါမးအကျါ, တဂီၤဘၣ်တဂီၤ ပခိၣ်ပနၢ်သ့ၣ်တဖၣ် ဘါထုကဖၣ်ဆၢဂ့ၤဆၢဝါ ယၢၤထီၣ်တ့ၢ်လံအီၤလံ. ကထီၣ်ဒီးနၣ်ရံၣ်ခဲအံၤစ့ၢ်ကီး ပသးသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒ်ဖံဒိနီၢ်ကစၢ်ဒၣ်ဝဲ လၢနီၢ်ခိတၢ်ဂံၢ်စၢ်ဘါစၢ်အပူၤလီၤ. ကစၢ်သးဘိယွၤဧၢ, နဆိၣ်ဂ့ၤအီၤ နဆှၢခီဖျိအီၤ 97 နံၣ်အတၢ်အိၣ်မူအံၤ တမ့ၢ်တၢ်လၢအဘီၣ်သလီၣ်ဘၣ်. ကစၢ်သးဘိယွၤဧၢ, တၢ်အိၣ်မူသးဝးလၢဖိသိလံၤကျါဒီးပထံၣ်လၢကဲထီၣ်ဘၣ်ဒံး ထိၣ်မိၢ်ဟုစိမိၢ်ပှၢ်အဃိဒီးတၢ်ဘျုးလီၤ. ဆိၣ်ဂ့ၤဘၣ်ဒံးအဖံ, ဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့န့ၣ်တက့ၢ်. ဒီးဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒီးအဖံတီကလုာ်ထူဖံနီၢ်ကစၢ်ဒၣ်ဝဲန့ၣ်တက့ၢ်. ပကွၢ်ကဒါက့ၤအဖံနီၢ်ကစၢ်ဒၣ်ဝဲဒ်ဒီး လၢမုၢ်တူာ်ပှၤတီကတီၢ်လံ, မဲာ်ချံမ့ၢ်တထံၣ်တၢ်ဘၣ်ဆၣ်သနာ်က့ဒီး အိၣ်ဆူၣ်အိၣ်ချ့ဒံးဝဲဖဲအကြၢးဒီးအဃိဒီးတၢ်ဘျုးလီၤ. ဆိၣ်ဂ့ၤဘၣ်အီၤန့ၣ်တက့ၢ်. ဒီးဒ်န့ၣ်အသိးပၢ်ယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ပသးသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒ် ပဝဲၢ်ခွါစၢ်ဒိၣ်ထူနီၢ်ကစၢ်ဒၣ်ဝဲစ့ၢ်ကီး လၢနီၢ်ခိတၢ်ဂံၢ်စၢ်ဘါစၢ်တၢ်မၤတံာ်တာ်အပူၤ, ပၢ်ယွၤကဆိၣ်ဂ့ၤဘၣ်ဒံးအီၤ, ပၢ်ယွၤကမၤဘျါဘၣ်ဒံးအီၤကသ့န့ၣ် မၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီးပှၤဘၣ်ဆူးဘၣ်ဆါသ့ၣ်တဖၣ်အါမးတကးဒံးဘၣ်, တၢ်ဆူးတၢ်ဆါသ့ၣ်တဖၣ်ဒ်ဒီးအိၣ်အကလုာ်ကလုာ်လီၤ. လၢစီစီဖိဒံဖိသၣ်သ့ၣ်တဖၣ်စ့ၢ်ကီး ပနၢ်ဟူဘၣ်လၢအဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီး ရာသီတုပ်ကွေးမ့ၢ်ဂ့ၤ, သွေးလွန်တုပ်ကွေးမ့ၢ်ဂ့ၤ, မ့ၢ်တၢ်လၢအလီၤပျံၤဝဲဒၣ်ဒိၣ်မးစ့ၢ်ကီးန့ၣ်လီၤ. ပၢ်ယွၤဧၢ, ဒီသဒၢဘၣ်ဒံးဖိဒံဖိသၣ်သ့ၣ်တဖၣ် ကပူၤဖျဲးဘၣ်ဒံးဒီးတၢ်ဆူးအၢဆါသီတမံၤအံၤကသ့န့ၣ် ဝံသးစူၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ, ခဲမုၢ်ဆ့ၣ်စ့ၢ်ကီး ဒ်ပသ့ၣ်ညါတ့ၢ်လံ မ့ၢ်ဝဲဒၣ်လံာ်စီဆှံမုၢ်နံၤ, ပစံးဘျုးကစၢ်ယွၤဒိၣ်မး, ခီဖျိလၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိသတးဒီး ပဖးဘၣ်ဒံးလံာ်စီဆှံလၢပကျိာ်ပကျါဒၣ်ပဝဲ, တကးဒံးဘၣ် ပအိၣ်ဒီးပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢအိၣ်ဒီးတၢ်ထံၣ်တၢ်ကွၢ်စိ လၢတၢ်ရဲၣ်တၢ်ကျဲၤတပတီၢ်ဘၣ်တပတီၢ်အသိး, လၢအကျါအိၣ်စ့ၢ်ကီးဒီးလံာ်စီဆှံအမုၢ်နံၤအတၢ်ရဲၣ်တၢ်ကျဲၤအံၤ, ကစၢ်သးဘိယွၤဧၢ, ပစံးဘျုးနၤဒိၣ်မး လၢပအိၣ်ဘၣ်စ့ၢ်ကီးဒီးပလံာ်စီဆှံဒၣ်ပဝဲစ့ၢ်ကီးန့ၣ်လီၤ. ဒီးဒ်န့ၣ်အသိး လၢလံာ်စီဆှံမုၢ်နံၤအံၤ ပအိၣ်စ့ၢ်ကီးဒီးပခိၣ်ပနၢ်အါဒံအါဂၤ လၢကဘၣ်လဲၤတၢ်လၢတၢ်အိၣ်ဖှိၣ်တဖုဘၣ်တဖုအသိး, လၢပမိၢ်ခရံာ်တၢ်အိၣ်ဖှိၣ်တဖုညါအံၤအသးကံၢ်ပူၤစ့ၢ်ကီး, ပအိၣ်ဒီးပသရၣ်ဒီကထၢၣ်တ့ၢ်မီၤဆိနီၢ်ကစၢ်ဒၣ်ဝဲ လၢကဘၣ်ဟဲ ဒီးဟ့ၣ်ဂံၢ်ဘါပမိၢ်ခရံာ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ပသရၣ်, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်လၢကစံးကတၢၢ်ခဲလၢာ်စ့ၢ်ကီး, မ်ကမ့ၢ်ဒၣ်ဝဲတၢ်လၢခီဖျိသးလၢနၤကသ့န့ၣ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်တနံၤညါအံၤ ဒီးတနံၤညါတၢ်ရဲၣ်တၢ်ကျဲၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပကွၢ်ကဒါက့ၤ နၣ်ရံၣ် 10 ပအိၣ်စ့ၢ်ကီးဒီးဖိသၣ်တၢ်မၤလိမ့ၢ်ဂ့ၤ, ဒီးဒ်န့ၣ်အသိးလၢမုၢ်ထူၣ် အိၣ်စ့ၢ်ကီးဒီးဖိသၣ်တၢ်ဒ့တၢ်အူမ့ၢ်ဂ့ၤ, ဒီးလၢဟါပိာ်မုၣ်ကရၢ တၢ်မၤလိလံာ်စီဆှံ တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤမ့ၢ်ဂ့ၤ, အိၣ်ဒံးဝဲဒၣ်တကတီၢ်ဘၣ်တကတီၢ်အဃိသတးဒီး ကစၢ်သးဘိယွၤဧၢ, ဝံသးစူၤဒီးဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးပအိၣ်ဘၣ်စ့ၢ်ကီးဒံးဒီးခဲမုၢ်ဆ့ၣ်အတၢ်ရဲၣ်တၢ်ကျဲၤလီၤ. ကစၢ်သးဘိယွၤမ့ၢ်ပာ်မူဒံးပှၤ ဒီးပကမၤလၤကပီၤဘၣ်ဒံး မုၢ်ခီၣ်ထံးအနံၤ လၢမ့ၢ်ဝဲဒၣ်လံာ်စီဆှံမုၢ်နံၤလီၤ. အဃိသတးဒီးဆိၣ်ဂ့ၤဘၣ်စ့ၢ်ကီးဒံး တၢ်ရဲၣ်တၢ်ကျဲၤလၢကဘၣ်တၢ်မၤအီၤ စးထီၣ်လၢဂီၤဒီးပတုၤလၢဟါ, ပခိၣ်ပနၢ်သ့ၣ်တဖၣ်ကိးဒ်နီၢ်ဂၤဒဲး လၢကဟံးစုနဲၣ်ကျဲပှၤ ကတီခိၣ်ရိၣ်မဲပှၤ ကဆှၢပှၤလၢပၢ်ယွၤအဂီၢ်ထံးသ့ၣ်တဖၣ်စ့ၢ်ကီး, ဝံသးစူၤလီၤ. ဖှူအီၤလၢနသးမုာ်စီဆှံ ဒီးဒ်န့ၣ်အသိးဒုးစံးဒုးကတိၤဘၣ်ဒံးအီၤ, တၢ်လၢကသီၣ်ထီၣ်ခဲလၢာ်စ့ၢ်ကီး, မ်ကမ့ၢ်ဒၣ်ဝဲတၢ်လၢခီဖျိသးလၢကစၢ်သးဘိယွၤအိၣ်လိၤလိၤကသ့န့ၣ်, ပၢ်ယွၤဧၢ, ဝံသးစူၤဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ဟီၣ်ခိၣ်တဘ့ၣ်ညါအံၤအမဲာ်ဖံးခိၣ် ပှၤလၢအဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲသ့ၣ်တဖၣ်န့ၣ်တက့ၢ်. ပတတဲဒ်လၢဟီၣ်ခိၣ်တဘ့ၣ်ညါအံၤအမဲာ်ဖံးခိၣ်ဘၣ် လၢပအိၣ်ပကဝီၤဒၣ်လဲာ်, ပထံၣ်ဘၣ်လၢပဒီပုၢ်ဝဲၢ်တနီၤအဝဲသ့ၣ်တဖၣ် ခီဖျိန့ဆၢၣ်တၢ်ဟးဂီၤအဂီၢ် ဒ်အမ့ၢ်ထံဒိၣ်နိယွၤကလးသ့ၣ်တဖၣ်အဃိသတးဒီး သးသမူအါမးဘၣ်ယူာ်ထီၣ်ကလီကွံာ်ဝဲဒၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဝံသးစူၤလီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဟံၣ်ဖိဃီဖိဒူၣ်ဖိထၢဖိလၢအိၣ်လီၤတဲာ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးတၢ်လီၢ်အါပူၤအါတီၤအိၣ်စ့ၢ်ကီးဒီးတၢ်ဒုးတၢ်ယၤသ့ၣ်တဖၣ်လီၤ. ခီဖျိလၢတၢ်ဒုးတၢ်ယၤအဃိသတးဒီး ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် အဝဲသ့ၣ်တဖၣ်ကဘၣ်ဟးထီၣ် ဒီးအိၣ်ကပၤအသးစ့ၢ်ကီးန့ၣ်လီၤ. တၢ်စူၤခါအဃိကီခဲဒိၣ်မးလၢအဂီၢ်လီၤ. အဃိသတးဒီးပၢ်ယွၤဧၢ, တၢ်ဒီသဒၢအဂ့ၤကတၢၢ်ဒုဒီးမ့ၢ်ဒၣ်နၤလီၤ. အဃိသတးဒီးနကမ့ၢ်က့ၤဒ်တၢ်ဒီသဒၢအဂ့ၤကတၢၢ် လၢပဒီပုၢ်ဒီဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်လဲၤခီဖျိသ့ၣ်တဖၣ်အံၤအဂီၢ်ကသ့န့ၣ် ဆိၣ်ဂ့ၤမၤစၢၤဘၣ်ပှၤန့ၣ်တက့ၢ်. ပဒိသူၣ်ဒိသးအီၤကစီဒီလီၤ. အဃိသတးဒီးပၢ်ယွၤဧၢ, တၢ်ဝဲဒုဒီးမ့ၢ်တၢ်ကီဒိၣ်မးလၢအဂီၢ်လီၤ. ဝံသးစူၤမၤစၢၤဘၣ်အီၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးကစၢ်သးဘိယွၤဧၢ, ပကွၢ်ကဒါက့ၤပထံပကီၢ်တဘ့ၣ်ညါအံၤ တၢ်အိၣ်သး တၢ်မၤအသးဒုဒီးနသ့ၣ်ညါန့ၣ်လီၤ. တချုးဒံးလၢပဃ့တ့ၢ်တၢ်လၢနၤဒီးပှၤအိၣ်ဝဲဒၣ်အါမးလၢဃ့သကွံာ်ကညးတ့ၢ်လံနၤလံ. မ့ၢ်တၢ်ဟဲသးလၢကျဲဒ်လဲၣ်ဒုဒီးပနၢ်တပၢၢ်ဘၣ်. အဃိသတးဒီးပအးလီၤက့ၤပထံပကီၢ်တဘ့ၣ်ညါလၢနစုပူၤ လၢနကပၢနကပၢၤဘၣ်ဒံးအီၤ ခါဆူညါကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ပသ့ၣ်ညါလၢပဒီပုၢ်ဝဲၢ်ပခိၣ်ပနၢ်သ့ၣ်တဖၣ် ခီဖျိလၢအဝဲသ့ၣ်တဖၣ်တၢ်အဲၣ်ဘၣ်ပမိၢ်ခရံာ်တၢ်အိၣ်ဖှိၣ်မ့ၢ်ဂ့ၤ, တၢ်အဲၣ်ဘၣ်ပဝဲပှၤမၤတၢ်သးခုကစီၣ်မ့ၢ်ဂ့ၤ, ဒီးဒ်န့ၣ်အသိးလၢတၢ်အိၣ်ဖှိၣ်အတၢ်လိၣ်မ့ၢ်ဂ့ၤ, ယူာ်ဃီၤဆူတၢ်မၤစၢၤ ဟ့ၣ်မၤဘူၣ်မၤတီၢ်ပမိၢ်ခရံာ်တၢ်အိၣ်ဖှိၣ်, ဒီးဒ်န့ၣ်အသိးဟ့ၣ်မၤဘူၣ်မၤတီၢ်ဝဲဒၣ်ပဝဲပှၤမၤတၢ်သးခုကစီၣ်သ့ၣ်တဖၣ်, ပထံၣ်ဘၣ်လၢပအိၣ်ဒီးပဒီပုၢ်ဝဲၢ်သူၣ်ဂ့ၤသးဝါသ့ၣ်တဖၣ်အါဒံအါဂၤ လၢအိၣ်လၢတၢ်လီၢ်အါပူၤအါတီၤစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်တဖၣ်န့ၣ်တက့ၢ်. ဒီးဒ်န့ၣ်အသိး ကစၢ်သးဘိယွၤဧၢ, အဝဲသ့ၣ်တဖၣ်ဒုဒီး လၢတၢ်ဟ့ၣ်မၤဘူၣ်တဘျီညါအံၤစ့ၢ်ကီး ပၢ်ယွၤကမၤအါထီၣ်န့ၢ်အီၤအစးတဖၣ်စးကသ့န့ၣ် မၤစၢၤဘၣ်တက့ၢ်. အဒိၣ်ကတၢၢ်ကအိၣ်စ့ၢ်ကီးဒီးအတၢ်ဖံးတၢ်မၤဒၣ်ဝဲစုာ်စုာ်လီၤ. ဆိၣ်ဂ့ၤဘၣ်အီၤ, ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢနၤကသ့န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလၢပတၢ်ဘူၣ်ထီၣ်ဘါထီၣ်နၤတဘျီညါအံၤ ပတမ့ၢ်ထဲလၢ ပအိၣ်လၢတၢ်ဘူၣ်တၢ်ဘါယွၤသရိာ်အလီၢ်ပူၤအံၤဘၣ်. ပအိၣ်စ့ၢ်ကီးဒီးပမိၢ်ပၢ် ပခိၣ်ပနၢ် ပဒီပုၢ်ဒီဝဲၢ်သ့ၣ်တဖၣ် လၢတၢ်လီၢ်အါပူၤအါတီၤ လၢတၢ်ဘူၣ်သကိးဘါသကိးယွၤလၢဆဲးကျိးန့ၢ်တီၤသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ပမိၢ်ပၢ်ခိၣ်နၢ်ဒီပုၢ်ဒီဝဲၢ်လၢဘူၣ်သကိးဘါသကိးယွၤ လၢဆဲးကျိးန့ၢ်တီၤမ့ၢ်ဂ့ၤ, လၢမဲာ်သကိးမဲာ်မ့ၢ်ဂ့ၤ အိၣ်ဝဲဒၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ကိးဒ်နီၢ်ဂၤဒဲး တကးဒံးဘၣ်ကအိၣ်ဒီးအတၢ်မိၣ်န့ၢ်သးလီအတၢ်တိာ်ပာ်သ့ၣ်တဖၣ်, တကးဒံးဘၣ် ကအိၣ်စ့ၢ်ကီးဒီးစုထံၣ်န့ၢ်တၢ်ဖံးတၢ်မၤသ့ၣ်တဖၣ် လၢကစၢ်ယွၤဟ့ၣ်န့ၢ်သါအီၤကအိၣ်လီၤ. အဃိသတးဒီးကစၢ်သးဘိယွၤဧၢ, ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢနၤကသ့အဂီၢ်န့ၣ် ဝံသးစူၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပမ့ၢ်အိၣ်တၢ်လီၢ်တဂၤတပူၤတဂၤတတီၤဘၣ်ဆၣ်သနာ်က့ဒီး, ယွၤလၢပဘါအီၤန့ၣ်မ့ၢ်ဒၣ်ထဲနၤတဂၤဃီလီၤ. အဃိသတးဒီး ပနာ်သပှၢ်ကတၢၢ် လၢနကဆိၣ်ဂ့ၤက့ၤပဝဲကိးဒ်နီၢ်ဂၤဒဲး လၢပအိၣ်လၢတၢ်လီၢ်သကုၤဆးဒးန့ၣ်လီၤ. အဃိသတးဒီးပၢ်ယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ် မိၢ်ပၢ်ခိၣ်နၢ်ဒီပုၢ်ဝဲၢ်သ့ၣ်တဖၣ်ဒီး ကအိၣ်ဒီးအတၢ်လိၣ်အတၢ်မိၣ်န့ၢ်သးလီသ့ၣ်တဖၣ်န့ၣ်လီၤ. မၤလၢမၤပှဲၤဘၣ်န့ၢ်အီၤဒ်တၢ်ဘၣ်နသးစ့ၢ်ကီးန့ၣ်တက့ၢ်. မုၢ်ဂီၤဒီးကတီၢ်နၣ်ရံၣ်ခဲအံၤလၢပတၢ်ဘူၣ်တၢ်ဘါအပူၤ, ပအိၣ်စ့ၢ်ကီးဒီးစဲးဖီကဟၣ်လၢပသူဆှၢအီၤသ့ၣ်တဖၣ်, ပစံးဘျုးနၤဒိၣ်မးလၢတၢ်ကီတၢ်ခဲတၢ်တြီမၤတံာ်တာ်ဒိၣ်ဒိၣ်မုၢ်မုၢ်တအိၣ်ဘၣ်အဃိဒီးတၢ်ဘျုးလီၤ. အဃိသတးဒီးကစၢ်သးဘိယွၤဧၢ, မုၢ်တနံၤညါအံၤဒ်ဒီး ပတလဲၤခီဖျိဘၣ်ဒံးအီၤနီတဂၤဘၣ်. အဃိသတးဒီးလၢပတၢ်လဲၤခီဖျိမုၢ်တနံၤညါအံၤအပူၤ, ပသုတမ့ၢ်ပှၤသ့ၣ်တဖၣ်လၢမၤကမၣ်ဘၣ်နၤတဂ့ၤ, အဒိၣ်ကတၢၢ်ပသုတမၤကမၣ်ဘၣ်ပှၤလၢပခိၣ်ပဃၢၤသ့ၣ်တဖၣ်တဂ့ၤ, ဒီးဒ်န့ၣ်အသိး ပသုတမ့ၢ်ပှၤသ့ၣ်တဖၣ်လၢ မၤကီမၤခဲလိာ်ဘၣ်ပသးတဂ့ၤအဂီၢ်န့ၣ် မၤစၢၤဘၣ်ပှၤန့ၣ်တက့ၢ်. မုၢ်တနံၤညါအံၤအတၢ်အိၣ်မူဒုဒီး ပဒိးပၢဒိးအါလီၤလၢနစုပူၤလၢာ်လၢာ်ဆ့ဆ့လီၤ. လဲၤဆိတၢ်လၢပမဲာ်ညါ ကတဲာ်ကတီၤန့ၢ်ပှၤကျဲ, ဒ်သိးတနံၤညါအံၤ ပတၢ်အိၣ်မူကပှဲၤဒီးတၢ်သူၣ်ခုသးခု, တၢ်သူၣ်မံသးမုာ်အဂီၢ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပမုၢ်နံၤမုၢ်သီ ပတၢ်ဆၢကတီၢ်ခဲလၢာ်ဒုဒီး ပဒိးပၢဒိးအါလီၤလၢနစုပူၤန့ၣ်လီၤ. ပၢဆှၢခုကယာ်ပှၤဒ်တၢ်ဘၣ်နသး လၢခရံာ်မံၤပဃ့နၤလီၤပၢ်အိၣ်လၢမူခိၣ်ဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ်, မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါန့ၣ်တက့ၢ်. ပျၢ်လၢပကမၣ် ဒ်ပပျၢ်ကွံာ်ပှၤဂၤကမၣ် အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢပှၤလၢတၢ်အဲၣ်တၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဧိၤ ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်စိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသးခုချ့ထီၣ်မဲာ်, လီၤနာ်ပတၢ်မၤစၢၤဟဲဝဲ, ပတၢ်အိၣ်ဆူၣ်အနီၢ်လၢပျၢၤ, နမ့ၢ်တ ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကဘီထီၣ်အမဲာ်လၢသုလိၤ ဒီးဟ့ၣ်သုလၢတၢ်ဃူတၢ်ဖိးစ့ၢ်ကီးန့ၣ်တက့ၢ်. မ်ယွၤပာ်ထီၣ်အမဲာ်လၢသုလိၤ ဟ့ၣ်သုလၢအဘျုးအဖှိၣ်စ့ၢ်ကီးန့ၣ်တက့ၢ်. ပကစၢ်ယ့ၣ်ၡူးခရံာ်အဘျုးအဖှိၣ်, ပကစၢ်အတၢ်အဲၣ်ဒိၣ်, သးမုၢ်စီဆှံအတၢ်ရ့လိာ်မုာ်လိာ်, အတၢ်ဆိၣ်ဂ့ၤဆိၣ်ဝါ, အတၢ်တိစၢၤမၤစၢၤ, အတၢ်အၢပတၢ်ဆၢကလီၤဘၣ်လၢမုၢ်တနံၤ ပတၢ်အိၣ်မူကိးနီၢ်ဒၣ်လၢပလီၢ်သနၢၣ်ဒၣ်ဝဲ, ဃုာ်ဒီးတၢ်ထုကဖၣ်လၢအလၢပှဲၤလၢကစၢ်ခီၣ်ထံးမဲာ်ညါ, ကစၢ်ကလုၢ်ကထါလၢပဒိးန့ၢ်စ့ၢ်ကီး ကမူလၢပတၢ်အိၣ်မူ, ဃုာ်ဒီးပသရၣ်ဒိၣ်ဒီး တံၤသကိးသ့ၣ်တဖၣ်လၢတၢ်လဲၤတၢ်က့ၤ, ဃုာ်ဒီးခရံာ်တၢ်အိၣ်ဖှိၣ်ဖဲအံၤတဖုလၢအမ့ၢ် သူၣ်က့သးပှၢ် ဒီးဒူၣ်ဖိထၢဖိ ဟံၣ်ဖိဃီဖိကိးနီၢ်ဂၤဒဲး, ဃုာ်ဒီးပဘူၣ်သကိးဘါသကိးတၢ်လၢ Zoom မ့ၢ်ဂ့ၤ, လၢမဲာ်သကိးမဲာ်မ့ၢ်ဂ့ၤ, ကစၢ်ကဆိၣ်ဂ့ၤလၢမုၢ်တနံၤလၢပတၢ်အိၣ်မူကိးနီၢ်ဂၤဒဲး, ကစၢ်ကပၢပၢပှၤ ပတၢ်အိၣ်မူအလိၤတုၤဆူညါ အစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. Happy birthday to you. Happy new day to you. Happy new day to you all. Happy new day to you. May God bless you always. May God bless you always. May God bless you forever. May God bless you always. Happy New Day to you all. Same to you. တၢ်ဘျုးတၢ်ဖှိၣ်, ကစၢ်ကဆိၣ်ဂ့ၤယွၤအပှၤဂီၢ်မုၢ်ကိးဂၤဒဲး ထူးထူးတီၤတီၤတက့ၢ်.